ဂီၤနံၤဟါနၤလၢအဂ့ၤ တနံၤညါပတိၢ်နီၣ်သးဒီးပဖုထံၣ်လၢ Microsoft လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပံပံပဖုကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ပဖုထံၣ်လၢ Microsoft ကတဲသုဘၣ်ဃးလၢတၢ်အူတၢ်ပီသရၣ်တယုၢ်မ့ၢ်နီၤ, တၢ်အူတၢ်ပီသရၣ်ဖးဒိၣ်နီၤ, အအၢဒီးအဂ့ၤနီၤ. ဘၣ်ဃးလၢတၢ်အူတၢ်ပီသရၣ်ဖးဒိၣ်အအၢဒီးအဂ့ၤအံၤ ပကတဲဝဲအဂ့ၢ်အကျိၤတီဘၣ်တီတီတဆီဘၣ်တဆီမ့ၢ်နီၤ. အဃိန့ၣ် တမံၤတမံၤဂ့ၤ ပတမၤယံာ်မၤနီၢ်သးလၢၤဘၣ်နီၤ, ကလဲၤကနၣ်ကွၢ်လၢတၢ်တဲတဘျီဖိ. ပှၤတၢ်တဲဝဲတဘျီ ဖဲမုၢ်လီၤယၢၤဘီဘီအဆၢကတီၢ်န့ၣ် လူၢ်တဝီခိၣ်ထီၣ်န့ၣ်နၤ ဖုသးပှၢ်ဟဲလီၤတဂၤ တဲဝဲ. ဖုသးပှၢ်တဂၤန့ၣ်နီၤ မဲာ်သၣ်အိၣ်မးမၢယုၢ်နၤ တဲဝဲ. ဖဲအစုလိၤန့ၣ်နီၤ အိၣ်ဒၣ်ဒီးတိတဲာ်ဖးဒိၣ်တဘိ တဲဝဲ. တိတဲာ်ဖးဒိၣ်တဘိန့ၣ်နၤ ဒိၣ်ဧါတဒိၣ်ဧါန့ၣ် တဲဝဲ ထဲးထီၣ်ခီၣ်ကံၣ်ဒုၣ်န့ၣ်နၤ မဲာ်သၣ်အိၣ်မးဂီၤအိၣ်နၤ. ဟဲလီၤတဘျီန့ၣ်နၤ သံကွၢ်သံဒိးထီၣ်ဝဲပှၤဒူဖိတဝီဖဲ တဝီခိၣ်ထီၣ် ဘူးထီၣ်တဝီကတီၢ်ထံးသ့ၣ်တဖၣ်န့ၣ်နၤ ကဲ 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 ဖုလံ, ပှၤဖုဒီးကဘၣ်လဲၤတၢ်ဒုးတၢ်လီၢ်ဒုးကယံာ်မး နာ်က့နၤ, ဖဲနဒူနတဝီအံၤနၤ မ့ၢ်သုဒူသဝီတၢ်သးပှၢ်ဒီးဟံၣ်အိၣ်ဖဲလဲၣ်နၤ. ပှၤကွၢ်လီၤဝဲဒၣ်ဖုသးပှၢ်နၤ မဲာ်သၣ်မးမၢယုၢ် ပှၤပျံၤမးလီၤက့နၤ. တဘျီန့ၣ်နၤ မၤသးတၢ်မုၣ်ပှၢ်ဝဲတဂၤနီၤ ဘၣ်လၢအီၣ်မ့ၤအီထံမတၤဝံၤဘျီဒီး ကွၢ်လီၤဝဲဖုသးပှၢ်နၤဧၢ မၤသးပျံၤဘၣ်ကယီလီၤက့နၤ. ထံၣ်ဘၣ်ဒုးထံၣ်ဘၣ်နီတဘျီဘၣ်နၤ တဝီပူၤဒီး ပှၤဒူဖိတဝီဖိတမှံၤတပျီၤဒီးလ့ၣ်လိၤဒီးအိၣ်ထီၣ်က့ ဘၣ်ဃးလၢဖုသးပှၢ်ဒုးထံၣ်ဘၣ်နီတဘျီဘၣ်နၤဧၢ မဲာ်သၣ်အိၣ်မးမၢယုၢ်န့ၣ်တဲဝဲ. တဘျီန့ၣ်နၤ တဲထီၣ်ဝဲဒၣ်ကလုၢ်ကဖီလီန့ၣ်တဲဝဲ. အပှၤဖုတဝီသးပှၢ်ဟံၣ်ဧါဖု ဒ်နလဲၤလိၤလိၤန့ၣ်နီၤဖု အိၣ်ဒီးထံကမျၢၢ်ဖျၢၣ်န့ၣ်ဖု ဖဲတၢ်မဲာ်ညါန့ၣ် တဝီသးပှၢ်ဟံၣ်န့ၣ် မ့ၢ်ဒၣ်တၢ်တဖျၢၣ်န့ၣ်လီၤနၤ. အိ တၢ်ဘျုးတၢ်ဘျုးဖုလံ တၢ်ဘျုးတၢ်ဖှိၣ်လီၤ. တဘျီန့ၣ်နီၤ တိတဲာ်တဘိန့ၣ် ကိးထီၣ်ဝဲတထံၣ်တဲဝဲ. အတိတဲာ်တဘိန့ၣ် ကိးထီၣ်ဝဲတထံၣ်ပၢပၢလီၤန့ၣ် ဖုသးပှၢ်န့ၣ် တဝံဒိၣ်ခံဃၢဘၣ်တဲဝဲ. ဃၣ်ဝဲအမဲာ်သၣ်ယၢ်ခီ ယၢ်ခီယၢ်ခီနၤ, လီၤဂာ်ဒ်သိးလူၤကွၢ်ဝဲပှၤဟံၣ်တဖျၢၣ်ဘၣ်တဖျၢၣ်လီၤန့ၣ်တဲဝဲ. ထိလီၤခိၣ်လီၤန့ၣ်နီၤ လဲၤဝဲဒၣ်လၢတဝီသးပှၢ်ဟံၣ်န့ၣ်တဲဝဲ. တဘျီန့ၣ်ဖျိးလီၤနၤ ဖျိးဝဲတဖျၢၣ်ဖိနၤနၤ, တဝီသးပှၢ်န့ၣ်နၤ ဘၣ်လၢဆ့ၣ်နီၤတဲတကိးတၢ်ဒီး တမူတကိးတအိၣ်နီၤဒီးယ့ၤ. တဘျီန့ၣ်နၤ အမါန့ၣ်ထံၣ်ဆိဝဲလၢဖုသးပှၢ်နီၤ ဟဲလီၤဝဲဘူးထီၣ်ဘူးလီၤနၤ. အပှၤတမ့ၢ်ဘၣ်နၤ ပှၤဖုပှၢ်ကဲတမူတကိးသ့ၣ်သီၣ်သဲတဂ့ၤနၤ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်နၤ, နသုကွၢ်ကွၢ်ဘျးဖိနၤ ဖုသးပှၢ်တဂၤထိလီၤခိၣ်န့ၣ်ကလိၣ်ဖဲသးဟံၣ်တဲဝဲ. တဘျီန့ၣ် တဝီသးပှၢ်န့ၣ်နၤ ဃၣ်လီၤခိၣ်လၢဖုသးပှၢ်န့ၣ်ဟဲလီၤန့ၣ် ထံၣ်ဝဲန့ၣ်နၤ. ဖုသးပှၢ်န့ၣ်နၤ တဝီသးပှၢ်န့ၣ် တစးထီၣ်ဒံးပှၤဆၢကတီၢ်န့ၣ် ဖုသးပှၢ်န့ၣ် စးထီၣ်ဝဲလီၤတဲဝဲ. အပှၢ်ဖျီၣ်ဖုလံ, တၢ်ဖျၢၣ်ဒီးတဝီသးပှၢ်ဟံၣ်ယၤဒီး, အီၣ်မ့ၢ်မ့ၢ်ဖုဟဲထီၣ်ထီၣ်အိၣ်ဘှံးအိၣ်သါနၤ. အပှၢ်ဖုတထံၣ်ဘၣ်နမဲာ်နနါနီတဘျီန့ၣ်နၤ. အဖုဝဲအိၣ်တၢ်လီၢ်ယံၤမးနီၤ. ဖုသးပှၢ်လီၤဂာ်ကတဲအီၣ်တၢ်တထံၣ်တဘျီန့ၣ်တဲဝဲ. ကွၢ်စံၣ်အိၣ်ဒၣ်လၢတဝီသးပှၢ်ဟံၣ်ပူၤန့ၣ်နၤ, အိၣ်ဒီးဖိသၣ်မုၣ်ဒိၣ်ထီၣ်သီတဂၤတဲဝဲ. ပှၤဒိၣ်တၢ်ဂ့ၤတပှၢ်လီၤ. မဲာ်တူၢ်သူသူဖိနၤ, ခိၣ်ဆူၣ်ဘျၢဘျၢဖိနၤ, ထီထီဖိနၤ, ဆ့ၣ်နီၤချံးလီၤခီမူးမူးနီၢ်နီၢ် ဆ့ၣ်နီၤတဲတကွၢ်န့ၣ်, ပှၤပိာ်မုၣ်ဖိတဂၤန့ၣ်နီၤ မ့ၢ်ဒၣ်တဝီသးပှၢ်ဖိမုၣ်လီၤတဲဝဲ. တဘျီန့ၣ်နၤ ဖုသးပှၢ်တဲထီၣ်ကဲကဲ, ဖုလံ, နမ့မ့ၢ်တဝီသးပှၢ်ဒီး ဖုကလဲၤထီၣ်အိၣ်ဘှံးအိၣ်သါတဖျၢၣ်ဖိနၤ, အလါဟဲထီၣ်ဟဲထီၣ်ဟဲထီၣ်. တဘျီန့ၣ်နီၤ ဖုတဂၤန့ၣ် လဲၤထီၣ်ဆ့ၣ်အီၤဖဲန့ၣ်ဃဲနၤ, ပှၤမဲာ်သၣ်အိၣ်မးမၢယုၢ်နီၤ, လီၤဂာ်ဒ်သိးပှၤကလၤကၢ်, ပှၤသွံၣ်ပှၤထံကၢ်, နမ့ၢ်ကွၢ်ဒုးနၤ ခိၣ်တဖီနၢ်ကဖီတယံၤလီၤတဲဝဲ, ပှၤမဲာ်သၣ်တဘ့ၣ်ဒုးမၢယုၢ်နၤ. ဆ့ၣ်နီၤဝဲဃဲနၤ ဖုလဲၤထီၣ်ဝဲဒီးတိတဲာ်တဘိနၤ ယၢ်ခီယၢ်ခီနၤ. ပှၤတဝီသးပှၢ်န့ၣ်နၤဧၢ ကွၢ်ထံကွၢ်ဆးမူးနီၢ်နီၢ်န့ၣ် တဝီသးပှၢ်န့ၣ်သံကွၢ်သံဒိးထီၣ်အီၤလီၤတဲဝဲ. ကဲဖု နတၢ်အံၤဒီးမုၢ်နၤတၢ်ခံးနၤ မၤသးသိးမုၢ်ဒုးဘၣ်ထီၣ်ကယီယီလံဖု, နတၢ်မ့ၢ်နကလဲၤတၢ်ဖးယံၤဒီး ပှၤဝဲကွၢ်ဃီၤဝဲလၢတဝီသးပှၢ်ပိာ်မုၣ်မဲာ်သၣ်န့ၣ်ဘျးနၤ. ဖုဒီးဆိကမိၣ်သးဒီးအိၣ်လၢကစၢ်ဒူကစၢ်တဝီဒုးဘျဲထီၣ်လံဖုလံ. ကဲအိၣ်ကွၢ်ဖဲနဒူတဝီဒီးနီၢ်သီခံသီဘၣ်လဲၣ်ဖုလံ. နာ်က့ဒီးအိၣ်မ့ၢ်မုာ် ကနၣ်ဒီးပှၤဒူဖိတဝီဖိဒီးရ့ဒီးဖုမ့ၢ်မုာ်ဒီးဖုကအိၣ်လိာ်ဝဲလီၤ. သနာ်က့ဖုန့ၣ် ဘၣ်ကိၢ်ဘၣ်ဂီၤတဂ့ၤအီၤဖုလံ. ဘၣ်ဃးလၢပှၤဒူဖိတဝီဖိနီၤ တၢ်ဆူးတၢ်ဆါမ့ၢ်အိၣ်, ဘၣ်ဃးလၢကလံၤကလီဖၠးနီၤ, ဘၣ်ဃးလၢတၢ်ပူၤလီၢ်ပူၤကျဲနၤ နၢ်ထံအီၣ်လီၤ ဘၣ်ဃးလၢတၢ်တဂ့ၤတဝါဒၢးနာ်က့သ့ၣ်န့ၣ်, ဖုန့ၣ်ကူစါယါဘျါဝဲဒၣ်သ့ခဲလၢာ်လီၤဖုလံ. ဖုဝဲအံၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်, မ့ၢ်ဝဲဒၣ်တၢ်အူတၢ်ပီသရၣ်ဖးဒိၣ်တဂၤလီၤဖုလံ. တဘျီန့ၣ်နၤ တဝီသးပှၢ်န့ၣ် ကနၣ်ယၢ်ခီယၢ်ခီနၤ အပှၤမံလီၤက့နီၤ ဖဲပဒူပတဝီအံၤဒုး ဘၣ်ဃးလၢသရၣ်ဒိၣ်သမါထီ, ဘၣ်ဃးလၢအိၣ်လါဖှၣ်လါတပၤဒုးတအိၣ်နီတဂၤဘၣ်နၤ. ဖုသးပှၢ်ဟဲလီၤတုၤဒီး လီၤဂာ်ဒ်သိးတဲဒၣ်န့ၣ်နၤ သူၣ်အိၣ်သးအိၣ်မၤစၢၤတၢ်နီၢ်နီၢ်လီၤ. နာ်က့တဝီသးပှၢ်ဒီးပာ်လီၤသးလၢကါကိၢ်အါထါလီၤယံလီၤတဝဲ. တဘျီန့ၣ်နၤ တဝီသးပှၢ်တဲထီၣ်ကဲဖု မ့မ့ၢ်န့ၣ်လၢတၢ်ဘျုးတၢ်ဖှိၣ်လီၤ. နမ့ၢ်အိၣ်ဖဲပဒူပတဝီဒီး ဖဲပဒူပတဝီအံၤတဘၣ်ဃးဒီးသရၣ်ဒိၣ်သမါထီတအိၣ်ဘၣ်နၤဖု, နာ်က့ဒီးမ့ၢ်အကိၢ်အထါနၤ နမ့ၢ်အိၣ်ဖဲဒုးတၢ်ဘျုးတၢ်ဖှိၣ်လီၤ. အဝဲဒီးခံမံၤတမံၤနီၤဖု ဒီးဘၣ်တၢ်ကိးတမံၤမတၤလဲၣ်နၤ. ဖုဝဲဘၣ်တၢ်ကိးဖု မံၤလၢဖုတိတဲာ်, ဖုတိတဲာ်, အံၤနထံၣ်ယၤအံၤ ဖုဘုၣ်ဒီးတိတဲာ်တဘိနၤ, ပှၤလီၤလိၤပှၤကညီဘျုးစူၤလံဖုလံ. ပှၤတိတဲာ်တဘိနၤ ကွၢ်ထံကွၢ်ဆးပှၤကညီမဲာ်သၣ်တဂၤတဂၤတဝဲ, မဲာ်သၣ်အိၣ်မးမုာ်ယုၢ်နၤ. ပှၤတဘျီန့ၣ် တဝီသးပှၢ်န့ၣ်နၤ တူၢ်လိာ်ခီဆၢအီၤနီၤ ဒီးထံဒီးနိဒီး တကွံသၣ်မံနဲၤသၣ်မံမူၤနီၢ်နီၢ်လီၤတဝဲ. ပှၤမၤသးဝဲလီၤဘဲနီၤယ့ၤတဝဲ. အဝဲလီၤဘဲလီၤဝဲကွၢ်လီၤဝဲတကွံသၣ်နဲၤသၣ်သ့ၣ်တဖၣ်နီၤ တဘျီန့ၣ်နၤ လီၤဂာ်ဒ်ချုးအီၣ်ထီၣ်ဘၣ်န့ၣ်တဝဲ. ဒ်သိးဝဲဘံၣ်လီၤမဲာ်ဒီး ဒ်သိးထိကဖၣ်သၣ်ကမဲာ်နၤ, ဒ်သိးမၤထီၣ်ဝဲတၢ်အူတၢ်ပီတမံၤမံၤနီၤယ့ၤတဝဲ. တဘျီန့ၣ်နၤ တဲထီၣ်ဝဲတဝီသးပှၢ်န့ၣ် ကဲတဝီသးပှၢ်, အဝဲဒုးကအီၣ်လီၤနီၤ. အီၣ်ယၤဖု တူၢ်လိာ်ခီဆၢနၤမုာ်မုာ်လီၤ. တဘျီန့ၣ်နၤ အီၣ်ဝဲဒၣ်နဲၤသၣ်တကွံသၣ်နီၤလၢဖျၢၣ်အံၤတဝဲ. တဘျီန့ၣ်နၤ အိၣ်ဘှံးအိၣ်သါစံးဘျုးစံးဖှိၣ်ဝဲတဝီသးပှၢ်မူနီၢ်လီၤနၤ. တဲထီၣ်က့ၤဝဲတဝီသးပှၢ်ဒ်လဲၣ် ကဲတဝီသးပှၢ် အဝဲဘၣ်ဃးလၢနဒူနတဝီပူၤအံၤ, ပှၤတၢ်ဆူးတၢ်ဆါမ့ၢ်အိၣ်ဘၣ်ဃးလၢ ကလံၤကလီဖျဲးပှၤညီမ့ၢ်ဂ့ၤ, ဘၣ်ဃးလၢဒ်သိးတၢ်ဆါတမံၤဂ့ၤတမံၤဂ့ၤန့ၣ်, ဟးနဲၣ်ပၠးဖုလၢပှၤတၢ်ဆူးတၢ်ဆါဟံၣ်သ့ၣ်တဖၣ်န့ၣ် ဖုကဘှီကိးနံၤနီၢ်ဂၤဒဲးလီၤနၤ. တဘျီန့ၣ်နၤ မၤသးလၢဒိၣ်ဖုတဂၤနီၤ ဘၣ်ဒီးသ့ၣ်ညါသးတဝီသးပှၢ်ဒီး အိၣ်တကိးတဝီသးပှၢ်ကိးမုၢ်ဟါဒဲးလီၤတဝဲ. တဘျီန့ၣ်တဲထီၣ်အပှၤဖုဧၢ အဝဲဒုးလၢသးဟံၣ်ကတီၢ်တ့ၢ်န့ၣ်နၤ, သနာ်က့န့ၣ်နၤ ဖံသးပှၢ်ဝဲတဂၤ အခီၣ်လီၤဘျ့ဧါ မ့ၢ်ကလံၤဖျဲးဧါဒုးတဲတဘၣ်ဘၣ်နၤဖု, သနာ်က့အတၢ်အံၤန့ၣ်တသီခံသီလံနၤဧၢ, ဟးဝဲတူၢ်ကျဲၢ်တူၢ်ကျဲၢ်န့ၣ်နၤဧၢ, တဟးကြီလၢပှၤဟံၣ်လၢၤဘၣ်. ဖံသးပှၢ်လၢအပူၤကွံာ်လၢညါန့ၣ်နီၤ ဒ်သိး ခီၣ်တဆါဒံးဘၣ်ခါန့ၣ် ဟးအိၣ်တကိးဝဲဖိလံလၢဒူပူၤတဝီမးလီၤမုာ်မး ဖံသးပှၢ်တဂၤနၤ ဘၣ်တၢ်ကိးမံၤလၢဖံဝါခိၣ်, ဖံဝါခိၣ်, သနာ်က့နၤ ခဲမုၢ်ဆ့ၣ်န့ၣ် လဲၤကွၢ်ကွၢ်ဘျးဖိနၤ အခီၣ်တခီဒုး ဆိကမိၣ်ဒုး နမၤမ့ၢ်သ့ဒုး နကွၢ်ဒုး နမၤဘျါအီၤကသ့တၢ်တၢ်လီၤနၤဧၢ, ဖုတဝဲ. ပှၤတဘျီန့ၣ်နီၤ ဖုတိတဲာ်နၤကနၣ်နၤယၢ်ခီယၢ်ခီနၤ, အၢယၤအၢယၤ မ့မ့ၢ်ဒ်ဒီးဖုကွၢ်ဒီးဘၣ်ဒီး တၢ်ဆၢကတီၢ်ဒုးတအိၣ်အါလၢၤဘၣ်, ဘၣ်မနုၤဃိလဲၣ်, ဖုဟးဒၣ်ဒီဒီနံၤဟဲလီၤတုၤဖဲသုတဝီအံၤ, တဝီသးပှၢ်ဒီးသူၣ်က့သးဝးဒီးစံးတူၢ်လိာ်ခီဆၢယၤ, အဃိန့ၣ် ခဲမုၢ်ဆ့ၣ်ဒုးကတဲထီၣ်သးတဝီသးပှၢ်လီၤ, တဝီသးပှၢ်ဒုးဘၣ်သ့ၣ်လဲၤဝဲကဘၣ်လီၤသု လဲၤဘၣ်လီၤဖု ဘၣ်ဃးလၢဖံဝါခိၣ်တဂၤဟံၣ်န့ၣ်, နာ်က့ခဲမုၢ်ဆ့ၣ်ယၤဖုကလဲၤဂုၤနၤ, အဝဲဟဲဒီးလီၤဘှံးလီၤတီၤလီၤက့ၤ အိၣ်ဘှံးအိၣ်သါက့ၤ, ကဲကဲကဲ ပှၤမုၣ်ပှၢ်က့ၤဟံးန့ၢ်ဖုအဝဲတိတဲာ် ခိၣ်တခၢၣ်ဒီးယၢ်ဖိမတၤသ့ၣ်ဖိမုၣ်နီၤ, တဘျီန့ၣ်ဒီး တဝီသးပှၢ်မါဒီးအဖိမုၣ်န့ၣ် က့ၤဟံးန့ၢ်ဝဲဒၣ်နီၤ ဖုတိတဲာ်ခိၣ်တခၢၣ်ဒီးယၢ်မူနီၢ်နီၢ်လီၤတဝဲ, တဘျီန့ၣ်နၤ ဖုတိတဲာ်န့ၣ်နၤ လီၤဘှံးဒီးယံာ်ဘၣ်ဒီး, တဲထီၣ်က့ၤဝဲတဝီသးပှၢ်န့ၣ် ကဲတဝီသးပှၢ်ဧၢ, ခဲမုၢ်ဆ့ၣ်မးဒီးတဲကွၢ်တဖျၢၣ်ဒီး ဖုကမံတဘျးအိၣ်တဝဲ တဘျီန့ၣ် ဝဲပျၢ်ထီၣ်ဝဲအတိတဲာ်တဘိန့ၣ် လၢအမံခိၣ်ဒီန့ၣ်ဃဲနီၤ လဲၤထီၣ်ဝဲဒၣ်ဖဲတဝီသးပှၢ်ဟံၣ်ဒူၣ်ကပၤဖုဒါ, ဒ်သိးတၢ်ဒူၣ်ကပၤန့ၣ်ဝဲ, တိတဲာ်တဘိန့ၣ် ထီၣ်ဝဲယၢ်ခီ ယၢ်ခီ ယၢ်ခီနၤ ကိးထီၣ်ဝဲတီတဲာ်တထံၣ်လီၤန့ၣ်နီၤ, အိၣ်ဘှံးဃဲနၤ ကွၢ်လီၤတၢ်နၤဧၢ လီၤဂာ်ဖျဲးဆံးမဲာ်သၣ်ချံကျိးကျိးဒီးယံာ်တဝဲ တဘျီန့ၣ်နၤ ဖုသးပှၢ်န့ၣ်နီၤ တီၢ်လီၤဒီးမံဝဲန့ၣ်လီၤတဝဲ, ဖုသးပှၢ်တုၤလၢတီၢ်လီၤမံလီၤန့ၣ်နီၤ တဝီသးပှၢ်ဒီးဒိၣ်ဖုသ့ၣ်တဖၣ်တီၢ်ပြးလီၤန့ၣ်, အဖိမုၣ်ဒီးမါန့ၣ်နီၤ က့ၤဟံးန့ၢ်ဝဲတဂၤကစၢ်တၢ်မံတၢ်ဂဲၤလီၤတဝဲ, ပှၤတုၤလၢမုၢ်ဆ့ၣ်ဝီလီၤနၤ အီၣ်မ့ၤအီထံမတၤဝံၤလီၤနၤ, တဝီသးပှၢ်န့ၣ်တဲလီၤကဲဖု အဝဲဒီးကလဲၤနဲၣ်ပျးနၤဘၣ်ဃးလၢဖံဝါခိၣ်အဟံၣ်ဒံးနီၤ, အၢယၤအၢယၤဖုလံ, တဘျီန့ၣ်နၤ ကိးလီၤသးဘၣ်နၢ်ဘၣ်နၢ်နီၤ ကၠီထီၣ်ဝဲဒီးတီတဲာ်တဘိတဝဲ, လဲၤဝဲဒၣ်လၢဖံဝါခိၣ်ဟံၣ်န့ၣ်တဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, ပှၤဖံဝါခိၣ်န့ၣ်နၤ ဆ့ၣ်နီၤလၢသးလၣ်ဝဲနီၤ မ့ၢ်အီထံချီ မ့ၢ်ဘ့ၣ်အစုအခီၣ်တဲတဘၣ်ဘၣ်, ပှၤသူၣ်ကံၢ်သးပှၢ်သ့ၣ်ညါတဲလီၤနီၤ ပှၤလီၤဒုးတၢ်ဆူးတၢ်ဆါအိၣ်တၢ်တၢ်လီၤနၤ, တဘျီန့ၣ်နၤ တဝီသးပှၢ်န့ၣ်ကိးထီၣ်ဝဲနၤ ဧၢဖံ ဧၢဖံဧၢ, အါဖံဧၢ, တိၢ်နီၣ်ဒီးသရၣ်တဂၤနၤဧၢ, ကဲကွၢ်ဝဲနခီၣ်တပၤန့ၣ် ဖုအဝဲဖံတဝဲ, ဘၣ်သ့ၣ်သ့ၣ်ဒီးဘှီကဘၣ်ဒီးတဲတဘၣ်ဝဲနၤ, အ့ဟ့ၣ်မ့ၢ်ဧါဒီး, ပှၤဖံဝါခိၣ်န့ၣ် ကွၢ်ဝဲမုၢ်မုၢ်နီၢ်နီၢ်န့ၣ်နၤ, ပှ့ၤဒီးသရၣ်တဂၤနၤ မဲာ်သၣ်မုာ်ယုၢ်နၤ, ကၠီပျးဒီးတိတဲာ်ဂီၤအိၣ်တဘိနၤ, တဘျီန့ၣ်နၤ လဲၤထီၣ်ဝဲန့ၣ်ဃဲနၤ, ကွၢ်တၢ်ယၢ်ခီယၢ်ခီတဲတၢ်နီတဘျီဘၣ်နၤ, ကွၢ်လီၤက့ၤဖံဝါခိၣ်န့ၣ်ဘျါနၤ, ကဲဒိၣ်မုၢ်ပှၢ် နခီၣ်တခီနပျးဝဲဒ်နၤ, အပှၤအံၣ်ကၠိရၤမးနၤဧၢ, သးဟးတနံၤနၤဧၢ, မ့ၢ်အချံးဒ်လဲၣ်ခီလဲၣ်တဲတဘၣ်ဝဲနၤဒိၣ်ဖု, သနာ်က့န့ၣ်နၤ ဆါန့ၣ်တသီခံသီလံအံၤ, ဟးအိၣ်တကိးက့ၤသးဖိသးလံၤဖဲဟံၣ်ကွ့ဃၢၤမးန့ၣ်နၤ, ဟးက့ၤတကဲဒိၣ်ဒိၣ်လီၤဘၣ်နၤဧၢ, အလၢဘၣ်ကိၢ်ဘၣ်ဂီၤတဂ့ၤ, ဘၣ်ကိၢ်ဘၣ်ဂီၤတဂ့ၤ, ပှၤတဘျီန့ၣ်ဝဲထုးထီၣ်ဝဲလၢအထၢၣ်ပူၤန့ၣ်တဝဲ, မတၤဒုးကမူၣ်တခါလဲၣ်တဲတဘၣ်ဝဲနၤ တဘျီန့ၣ် ဝဲရိးထီၣ်လံနီၤ, ရိးထီၣ်ဝဲတၢ်အူတၢ်ပီတဖျၢၣ်ဖိလီၤနၤ. ပှၢ်မၤသးဒ်သိးဖံဝါခိၣ်ဧါန့ၣ်နၤ ကွၢ်ထံကွၢ်ဆးအီၤဒီးယ့တဲဝဲ. တဘျီန့ၣ်နၤ တုၤလၢရိးထီၣ်ဝဲတၢ်အူတၢ်ပီမတၤဝံၤလီၤန့ၣ်, ကဲတဝီသးပှၢ်လံန့ၣ်ထံတခွးဒီးအံၤ ဖၢလီၤဒီးကသံၣ်ကမူၣ်ခါအံၤ, အီကွၢ်နီၤ ခဲမနၤဂ့ၤန့ၣ် ကဘျါဝဲလီၤနီၤ. တဘျီန့ၣ်နဘၣ်တဲလၢအဖုၣ်န့ၣ်မ့ၢ်နီၤ, နာ်က့တဝီသးပှၢ်လဲၤဘျၢၣ်န့ၣ်ထံ ဟးက့ၤဟ့ၣ်လီၤဝဲ. ဖုတိၢ်တဲာ်မတၤဝံၤလီၤန့ၣ် ဖုတိၢ်တဲာ်န့ၣ် ကျဲလီၤဝဲကသံၣ်, တၢ်ကမူၣ်သ့ၣ်ဂံၢ်ဝၣ်ကဲတကလုာ်ဒီးယ့ၢ်လၢဒီး တဲတဘၣ်အီၤဒီး, ကဲကဲကဲ ဒိၣ်မုၢ်ပှၢ်အီနီၤအံၤ, အပှၤဒိၣ်မုၢ်ပှၢ်အီဘူးဧါဒီးဒၣ်အံၤ, အလါအီန့ၣ်အီအီန့ၣ်အီ နဘူၣ်သးတၢ်ဆူးတၢ်ဆါဘျါမ့ၢ်ယၤနၤ, အပှၤသးတအီဘၣ်နၤဧၢ ဘၣ်ဒီးဒိၣ်ဖု, သးကူစါယါဘျါဒီး သးကစၢ်ကသံၣ်ကသီသ့ၣ်ဂံၢ်ဝၣ်ကဲအိၣ်ဒီးက့ အပှၤမၤသးဒ်သိး သရၣ်ဖုသးပှၢ်တိၢ်တဲာ်တဂၤန့ၣ်နီၤ ကနၣ်ထံတၢ်လီၤယ့တဲဝဲ. ပှၢ်တဘျီန့ၣ်နၤ တဝီသးပှၢ်န့ၣ် ကွၢ်ဃီၤဝဲလၢဖုတိၢ်တဲာ်န့ၣ်နၤ, မၤသးမဲာ်သၣ်ထီၣ်ဂၢၢ်ထီၣ်ကယီယီလီၤန့ၣ်, တဲဆူၣ်ထီၣ်က့ၤဝဲဒၣ်ဖံဝါခိၣ်အသးလီၤ. အပှၤနမ့ၢ်ဘၣ်နၤဖံ, နၤတဂၤသရၣ်ဒိၣ်သမါထီၣ်ဟဲဒီး, ဟ့ၣ်လီၤနၤကသံၣ်ကသီဒီးအီကွၢ်ယၤဖံနၤတဂၤအံၤ နာ်က့ဒီးအါတူၢ်အါနၢ်အီၤဒီးက့ၤ သူၣ်အိၣ်သးအိၣ်မၤစၢၤတၢ်လီၤ, မုာ်သးမၤကျီလီၤဖံ, တဃ့နၤလုၢ်အပှ့ၤတဘၣ်, စဲးပၠါငါပၠါမးန့ၣ် တဃ့နၤဘၣ်ဖံတဲဝဲ. အပှၤတအီဘၣ်အံၤ နၤတၢ်လံဖံတဲ, တၢ်ဘျုးလီၤ တၢ်ဘျုးလီၤ အဝဲဒၣ် ဒိၣ်ဖုပှၢ်သးတအီညီလီၤဝဲအံၤ သနာ်က့သးကူစါယါဘျါသး, တၢ်ဆူးတၢ်ဆါဒီးသးသ့ၣ်ဃံၣ်ဝၣ်ကဲ သးချီအီၣ်သးစံၣ်အီၤသးဘ့ၣ်အီၤဒ်လီၤတဲဝဲ. ပှၢ်တဘျီန့ၣ်နီၤ, ဘၣ်ဃးလၢ ဖုသးပှၢ်သရၣ်ဖးဒိၣ်တိၢ်တဲာ်တဂၤန့ၣ်, တဲထီၣ်က့ၤဝဲတဝီသးပှၢ်န့ၣ် ကဲ တဝီသးပှၢ်, အဝဲဒီးပဟဲမၤစၢၤလီၤတၢ်သူၣ်အိၣ်သးအိၣ်လံဒီး, မ့ၢ်တတူၢ်လိာ်ပဝဲဒုးပကက့ၤလီၤတဲဝဲ. တဲလိာ်သးဘၣ်နၢ်ဘၣ်နၢ်ကိးသးတဝီသးပှၢ်လီၤန့ၣ်နီၤ, မၤသးဖံဝါခိၣ်န့ၣ် စံးဘျုးစံးဖှိၣ်အဝဲသ့ၣ်မူနီၢ်နီၢ်ယ့လီၤတဲဝဲ. ထိၣ်လီၤခိၣ်လီၤန့ၣ်နီၤ က့ၤဝဲလၢတဝီသးပှၢ်အံၤတဲဝဲ. တၢ်တနံၤန့ၣ်နီၤ, တဝီသးပှၢ်န့ၣ် ကိးသးပှၤဒူတဝီန့ၣ် တၢ်တ့နီၤ ဟံၣ်လီၤဆီဖျၢၣ်တဲဝဲ. ပှၢ်မၤသးသရၣ်ဒိၣ်သမါထီနီၤ အိၣ်ဒီးတိၢ်တဲာ်ဖးဒိၣ်တဘိနၤ မဲာ်သၣ်ဂီၤဒ်န့ၣ်လီၤ ပာ်ကဲအီၤလီၤယ့တဲဝဲ. တဘျီန့ၣ်နၤ ပှၤလဲၤတ့စၢၤဝဲဒၣ်နီၤ သရၣ်ဖးဒိၣ်ဖုတိၢ်တဲာ်ဟံၣ်လီၤတဲဝဲ. တဘျီန့ၣ်နၤ တ့ယၤတ့နၤ တ့ယၤတ့နၤ ပှၤဒူဖိတဝီဝီအဂၤအလီၢ်ဝံၤလီၤယ့တဲဝဲ. ပှၤညီလၢညါမၤ ဟံၣ်ခိၣ်လၢကဟီလၢ်နီၤ မၤလိၤမၤဃီၤဝဲ မၤလၢကဟံးလၢသ့ၣ်ဝံၤလီၤတဲဝဲ. ဝံၤလီၤယ့တဲဝဲ. စံးဘျုးစံးဖှိၣ်ဝဲပှၤဒူဖိတဝီတဝီသးပှၢ်ကိးနံၤနီၢ်ဂၤဒဲးလီၤတဲဝဲ. မ့ၢ်ဘၣ်တဲလၢအဖုၣ်န့ၣ်နၤ ပှၤစးထီၣ်ဝဲ တၢ်အူတၢ်ပီသရၣ်ဖးဒိၣ်ဒီးဖုတိၢ်တဲာ်တဂၤန့ၣ်တဲဝဲ, ဟဲလီၤအိၣ်ဝဲတဝီပူၤဆၢကတီၢ်န့ၣ်တဲဝဲ, ကဒံကဒါန့ၣ်မ့ၢ်ပှၤဟၢဖၢဆါထီၣ်ဧါတဲဝဲ, ကဒံကဒါန့ၣ်နၤဧၢ မ့ၢ်ပှၤခိၣ်သၣ်ခံဆါ, ကဒံကဒါန့ၣ်နၤဧၢ မ့ၢ်တၢ်ဒၢးပှၤညီဧါတဲဝဲ. နာ်က့န့ၣ်နၤ လဲၤလၢဖုတိၢ်တဲာ်အိၣ်န့ၣ်ဘျါလီၤတဲဝဲ. ယံာ်ထီၣ် ယံာ်ထီၣ် ယံာ်လီၤနၤ ဖုတိၢ်တဲာ်တဂၤန့ၣ် ပှၤဆူးဝးဆါလဲၤဝဲအါတလၢလီၤန့ၣ်နီၤ အကစၢ်ဒုးနၤ တဲထီၣ်ဝဲတဝီသးပှၢ်နၤဧၢ တၢ်နံၤန့ၣ်, ကဲ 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 တဝီသးပှၢ်ဧၢ ပာ်လံာ်ပာ်ကဲနၤဒိၣ်မးလီၤ. အဝဲဒၣ်တၢ်အီၣ်အိၣ်ဒီးကဘၣ်အီၣ်လီၤ, တၢ်တဲဒုးကဘၣ်တဲလီၤ. နာ်က့ဒီးဖုဒီးသးပှၢ်လီၤယံာ်လံမးဒီး နာ်က့န့ၣ် ပှၤဆူးဝးဆါဒီးအါထီၣ်ရးမးဒ်လဲၣ်ခီလဲၣ် တဲတဘၣ်ဒီးယံာ်ဘၣ်နၤ တဝီသးပှၢ် နပှၤဒူဖိတဝီဝဲအံၤဆါထီၣ်ရုၢ်ရုၢ်လီၤ. ဟဲယအိၣ်အံၤနၤ ယအိၣ်ဘှံးအိၣ်သါမးတချုးဘၣ်နၤ. နာ်က့ဒုးကဘၣ်ဟံးအဘူးလဲတစဲးနမွဲ စုလဲခီၣ်လဲကူစါယါဘျါတၢ်သ့ၣ်ဒီး တၢ်ကလီၤပှ့ၤမတၤပှ့ၤဒုး ကဘၣ်ဟံးညီတသ့ခံသ့ယံာ်နၤ တဝီသးပှၢ်တဲဝဲ. တဘျီန့ၣ် တဝီသးပှၢ်န့ၣ် တဲထီၣ်ဝဲယံာ်နၤ အပှၤတမ့ၢ်ဘၣ်ဖု တၢ်ကီတၢ်ခဲအိၣ်ဝဲလဲၣ် နၤတဂၤအံၤ နဲအိၣ်ဖဲဒူပူၤတဝီပူၤဒီးဖးယံာ်ထီၣ်ဒံးက့လံဒီး ပှၤဟဲကူစါယါဘျါသးနမၤကလီလဲလဲ မုာ်သးမၤကလီလဲလဲတညီလီၤယံာ်ဘၣ်. နာ်က့သ့ၣ်န့ၣ် နမ့ၢ်ဃ့ဝဲစုဘူးခီၣ်လဲနီၤ တၢ်ကလီၤပှ့ၤဒုးကဂ့ၤဝဲယၤဖု သးဆိကမိၣ်န့ၣ်ဒ်န့ၣ်တဲဝဲ. အၢယၤ အၢယၤ ဟဲ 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 ပလံၤခွါတဝီသးပှၢ်ဒီး မ့ၢ်အိၣ်ဃူဒီးပှၤမ့ၢ်ထီၣ်ခးဝဲဒ်ဒုးကဲထီၣ်ဝဲသုနၤ. တဘျီန့ၣ်ဘၣ်တဲလၢဖုန့ၣ်နီၤ တဝီသးပှၢ်န့ၣ်နၤ တဲထီၣ်ဝဲ တဲမုာ်က့ၤဝဲဒၣ်ဖုတိၢ်တဲာ်သးလီၤန့ၣ်နီၤ တဝီသးပှၢ်န့ၣ် တဲထီၣ်က့ၤဝဲလီၤ. ကဲဖုဧၢ မ့မ့ၢ်ဒ်န့ၣ် ယကက့ၤဆိပာ်စၢၤတပာ်ဖိဒီး က့ၤအီၤက့ၤအီၤဘၣ်နီတမံၤဘၣ်နၤ. တဘျီန့ၣ်နၤ ဖဲတဝီသးပှၢ်က့ၤဝဲဟံၣ်တၢ်ဘၢၣ်စၢၤဆၢကတီၢ်န့ၣ်တဲဝဲ, တိၢ်နီၣ်သးဖံဝါခိၣ်နၤဧၢတဲဝဲ. ဖံဝါခိၣ်န့ၣ်နၤ ပှၤမၤသးခီၣ်န့ၣ်နီၤ ကိညၢ်လီၤကယီလီၤယံၤ. ကဲကဲ တဝီသးပှၢ်တဲဝဲ, နလဲၤမ့ၢ်ကီးလၢမတၤဂၤဟံၣ်လဲၣ်. အၢ သးလဲၤအိၣ်တကိးဒၣ်ဖုတိၢ်တဲာ်နၤ, တိၢ်တဲာ်တဘိန့ၣ်နၤ ဒ်ယံာ်ဒ်ဒိၣ်ထီၣ်လီၤတဲဝဲ. အပှၤတမ့ၢ်ဘၣ် တဝီသးပှၢ်, သရၣ်ဝဲအံၤနဃုသ့ၣ်ညါအဂ့ၢ်ကျိၤယၤဒီး, မ့ၢ်ပှၤဂ့ၤဧါ မ့ၢ်ပှၤအၢဧါနၤ, သနာ်က့ထံၣ်ယၤတဘၣ်ဘၣ်, ပှၤကညီန့ၣ်နီၤ နကွၢ်မဲာ်အနါဒံးလီၤ အသူၣ်ကံၢ်သးလဲပူၤ, ကူၣ်အၢကူၣ်သီတၢ်ဒ်လဲၣ်ခီလဲၣ်ဒီး, ထံၣ်ယၤတဘၣ်လီၤယံာ်ဘၣ်နၤ. အပှၤခွံတလၢ် ဖံတဲကြီတၢ်ဒ်န့ၣ်တဂ့ၤနၤ. ယကစံးပၠးနၤ ယကစံးပၠးနၤ, ကဲ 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 က့ၤထီၣ်နဟံၣ်ပူၤ က့ၤထီၣ်နဟံၣ်ပူၤတဝဲ. တဘျီန့ၣ်နီၤ ဖံဝါခိၣ်န့ၣ် က့ၤထီၣ်ဝဲဒၣ်တဝီသးပှၢ်န့ၣ်နီၤ လၢတဝီသးပှၢ်ဟံၣ်ပူၤန့ၣ် ဆ့ၣ်နီၤဝဲဃဲတဝဲ. တဲပၠးဝဲဒၣ်ဖံနၤတဂၤအံၤ, နဆိကမိၣ်ကွၢ်ဒ်တဝီသးပှၢ်, စးထီၣ်ဖဲနဖုတိတဲာ်တဂၤဟဲအိၣ်န့ၣ်, ကဒံကဒါပှၤဟုဖၢဆါထီၣ်, ကဒံကဒါပှၤဃိၣ်သၣ်ခံဆါထီၣ်, ကဒံကဒါန့ၣ် ဒ်လဲၣ်ကီလဲၣ်တဲတဘၣ်ဝဲနၤဧၢ, ဒ်ယဒ့ဝဲဆိဝဲဆါအရီၣ်အံၤ, သနာ်က့နလဲၤအိၣ်တကိးဒီးနံၤညါအံၤ နတဲနၤတၢ်မံၤယၤဒီး အပှၤတဲယၤမုၢ်ဖံတဝဲ, သးဘှီဝဲညီအါတလၢဒံးဒီး ပှၤမၤသးကဘၣ်မၤတၢ်ကလီၤပှံၤလီၤယံၤ, တမၤတၢ်ကလီၤပှံၤဒုးပှၤ, သးသူၣ်ကံၢ်သးပှၢ်ဒီးယဲၢ်လံ လီၤဘှံးလီၤတီၤလီၤယံၤတဝဲ. တၢ်ဂ့ၢ်ဝဲန့ၣ် အစၢဖျါထီၣ်ကယီယီလံ. တၢ်ဝဲန့ၣ်နဘၣ်ကၠီၣ်ထံသးလီၤက့ၤ တဝီသးပှၢ်, မ့ၢ်သရၣ်မၤအီၣ်ဟုဖၢဆၣ်ဂီၢ်ဧါဒီးတဲတဘၣ်ဝဲနၤ. အပှၤတဲဘၣ်ဝဲနၤဖံ, တထံၣ်လၢမဲာ်ဝဲဒ်အံၤ ခိးကွၢ်ကွၢ်ယၤ, လီၤတူၢ်ဒီးလီၤတီၢ်လီၤဆီဘၣ်ယၤကယီကယီယဲၢ်ဖံ, နာ်က့ဒီးထံၣ်လၢမဲာ်ဝဲဒ်ထံယၤတဘၣ်လီၤက့ၤဝဲတဝဲ. အၢယၤအၢယၤ ခိးကနၣ်ဝဲနီၢ်သီခံသီတဝဲ. တဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ ဖံဝါခိၣ်န့ၣ် က့ၤဝဲလၢအဟံၣ်လီၤတဝဲ. တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ်နီၤ ပှၤဖံဝါခိၣ်နၤနၤ ဟံၣ်န့ၣ်တၢ်မၤဘှ့ၣ်ယုာ်နီၤ, တပှၢ်ပှၤသူၣ်က့သးပှၢ်ယိဘၣ်ဘျီဘျီနီၤ စုဆါခီၣ်ဆါတအိၣ်ဆူၣ်အိၣ်ချ့ဝဲနာ်က့သ့ၣ်န့ၣ် အဂဲၤထၢၣ်ဂီၤလီၤက့ၤ, မ့ၢ်အီမိာ်ထူမိာ်ခွါနီၤ, မ့ၢ်ဆူအီၣ်သဲးသၣ်လၢဆၢၣ်ဝၣ်ကုာ်ဘှါနၤ တီကျီတီကျီသီလီၤတဝဲ. ပှၤမၤသးဖါတံၢ်အိၣ်ခဲနဂၤဒီးယံၤ, အ့ၣ် တနံၤညါဒီးဖံဝါခိၣ်ဂၤဒ်လဲၣ်ခီလဲၣ်နၤ အိၣ်မးဘှ့ၣ်ယုာ် တသီၣ်တသဲနီတစဲးလဲၣ်နၤ. မၤသးဒ်သိးဖံဝါခိၣ်တဂၤအံၤနၤဧၢ, မနၤကလီၤဂာ်ဒီးတၢ်သီၣ်ဃီဃီဃါဃါနၤ, မၤသးသးမံမုာ်ထီၣ်ကယီလီၤက့ၤနၤ, ဘၣ်လၢကျီလီၤသ့မုၢ်နၤ အိၣ်ဖါတံၢ်ဧါတဝဲ. တဲထီၣ်ဝဲမါန့ၣ်နၤ ကဲပှၤမုၢ်ပှၢ်သးကလဲၤလၢဖံဝါခိၣ်ဟံၣ်တဘျီဖိနီၤ, ဖံဝါခိၣ်တဂၤမနၤကဒ်လဲၣ်ခီလဲၣ်နၤဧၢ, သီၣ်မၤဃိဃိဃါဃါနၤ, သနာ်က့ကလဲၤကွၢ်စုၣ်ကွၢ်လံၤကွၢ်တဘျီဖိနၤ. တဘျီန့ၣ်နီၤ ပာ်လီၤဝဲသ့ၣ်မုၢ်ဃိဝၣ်ဃဲဖိကွၢ်လီၤန့ၣ်နၤ ထိးလီၤခိၣ်လၢဖံဝါခိၣ်န့ၣ်ဖျိးလီၤတဝဲ. လဲၤဝဲဘူးထီၣ် ဘူးထီၣ်နၤ, ဟၢဖံ, ဟၢဖံ, ဒၢလီၤဖံဝါခိၣ် မံကတၢၢ်တယၤနၤ, တၢ်မၤဘှ့ၣ်ယုာ်တဝဲ. သနာ်က့နၢ်ဟူထီၣ်ဝဲလၢတၢ်ကတီၢ်ထံးန့ၣ် တိတဲာ်ကိးထီၣ်တဘိတဝဲ. တိတဲာ်ကိးထီၣ်ဝဲတဘိလီၤနၤဧၢ, တၢ်မၤဘှ့ၣ်ယုာ်နၤ, တိတဲာ်ဒီးအိၣ်အါဘိယၤဧၢ တဲတဘၣ်ဘၣ်နီၤ. သနာ်က့လဲၤထီၣ်ဝဲဒၣ်ဖဲဖံဝါခိၣ်ဟံၣ်ပူၤတဝဲ. လဲၤထီၣ်ဝဲဖဲဖံဝါခိၣ်ဟံၣ်ပူၤန့ၣ်နၤဧၢ, တကါတဘ့ၣ်န့ၣ်နၤ ပှၤတအုၣ်ထီၣ်နီတဂၤဘၣ်တဝဲ, အကစၢ်န့ၣ်အုၣ်ထီၣ်သးလီၤ တကါတဘ့ၣ်န့ၣ်ဝဲ. အုၣ်ထီၣ်သးကွၢ်နၤ, ကွၢ်လီၤဝဲဒ်န့ၣ် ဖုမၤဆၢဖုတဝဲ. ဖံတိတဲာ် ဖံတိတဲာ်ဝဲလဲၣ်နီၤ ဖံဝါခိၣ်တဂၤအံၤတဝဲဒၣ်, အစုအခီၣ်ညၣ်မတၤနီၤ လီၤမၢ်လၢာ်ပျီတဝဲ. ဘၣ်ဃးလၢဟုဖၢပူၤနီၤ သူၣ်အပှ့ၤမတၤ, အိၣ်တ့ၢ်က့ၤဝဲညၣ်ဘုးဘီန့ၣ်တဝဲ. ဃိသၣ်ဃံဘျီန့ၣ် လီၤဂာ်တၢ်အ့ၣ်တဘှံးတၢ်န့ၣ်နၤဧၢ, ခိၣ်နူာ်ပၢဆံၣ်လီၤပှီၤယုာ်လီၤယုာ်လီၤတဝဲ. တဘျီန့ၣ်နၤဧၢ, ဖါတံၢ်တဂၤန့ၣ်နၤ ကနီနီကစုစုပျံၤတၢ်ဖုးတၢ်လၢာ်ပျီနၤဧၢ, ညီအိၣ်လီၤဖဲဟံၣ်ပူၤန့ၣ်, လဲၤစံမၤလူၢ်တဝီသးပှၢ်ဟံၣ်န့ၣ် တီတီတီနၤ, အမါန့ၣ်နၤ ကွၢ်ဃီၤလီၤယလီၤဝဲတဂၤ ဖုးသံပျီဃီၤနၤ လဲၤစံလီၤယလီၤလီၤ. ဒီးလီၤပှၤမုၢ်ပှၢ်, လဲၤအိၣ်တကိးဖံဝါခိၣ်ဒီးလဲၤစံလီၤဖဲလဲၣ်. အ့ ပှၤမုၢ်ပှၢ်ဧၢ အိၣ်ခိးဆိ ကတဲပၠးနၤအဂီၢ်တဝဲ, လီၤပျံၤလီၤဖုးရၤမးနၤ, လဲၤစံမၤတီတီတီဝဲ တဝီသးပှၢ်နၤ, ဝဲဒိၣ်ဖုတဝီသးပှၢ်နၤ, အၢ မၢလီၤဒိၣ်ဖု, အ့ ဟ့ ဒိၣ်ဖုဧၢ တၢ်ကဲထီၣ်သးခဲလီၤပျံၤလီၤဖုးရၤမးနၤ, အ့ ဟ့ ကဲထီၣ်သးဒ်လဲၣ်. နလဲၤကွၢ်ကွၢ်တဘျီဖိနၤ ဖံဝါခိၣ်တဂၤ သံတလီၤဂာ်ဝဲခိၣ်ပှၤကညီဘၣ်နၤ, အညိညၣ်ဘုးဘီအိၣ်တ့ၢ်ဂ့ၤဒ်န့ၣ်လီၤ အညၣ်လၢဂ့ၤဂ့ၤလီၤမၢ်လၢာ်ပျီနၤ, ကွၢ်ဃိသၣ်ဃံဘျီလီၤဂာ်တၢ်အ့ၣ်တဘှံးဝဲန့ၣ်တဝဲ, အီၣ်မ့ၤအါထီၣ်, ကၤကီတဂ့ၤမ့ၢ် အါ တဝီသးပှၢ်နၤတဂၤအံၤဒီး အိၣ်ဝဲတဝီဒီးကဘၣ်လံၣ်ဘၣ်လီနၤမ့ၢ်ဝဲလဲၣ်. အပှၤတဝီသးပှၢ်န့ၣ် ကူထီၣ်ဝဲထဲကူလီၤနၤဧၢ, ဖုးလီၤဝဲဆီနီၤ ထိးလီၤကိးလၢဖံဝါခိၣ်န့ၣ် လဲၤနီၤယလီၤဝဲ. ပှၤဝဲနၢ်ဟူဝဲန့ၣ် လီၤတူၢ်လီၤဆီဒ်န့ၣ်လီၤနၤ, ပိာ်ထီၣ်ဝဲတဝီသးပှၢ်ခံတဂၤတဂၤဂၤတဝဲ, အိၣ်မးဂၤ 10 ဘျဲၣ်ယဲၢ် မုၢ်လံၤမုၢ်ပှၢ်ဖုလံၤဖုပှၢ်သ့ၣ်တဖၣ်တဝဲ လဲၤတဘျီလၢပကတဲမးနီၤ အဝဲဒၣ်ဖံဝါခိၣ်ဟံၣ်န့ၣ်လီၤန့ၣ်တဝဲ, ကွၢ်လီၤဝဲဖံဝါခိၣ်တဂၤန့ၣ် နၤအုၣ်အုၣ်ဖုးဘၣ်ဆၢဖုးနီၤ, ဘၣ်နီၤနီၤဒုးခွံတလါတဝီသးပှၢ်ဧၢ ကဲထီၣ်သးဒ်လဲၣ် ပဒူပတဝီပူၤကွံာ်လၢညါကဲထီၣ်သးယဲနီတဘျီဝဲနၤ. ပှၤတဝီသးပှၢ်လီၤတူၢ်လီၤဆီလီၤက့ၤနီၤ, တဘျီန့ၣ် တဲထီၣ်ကဲအိၣ်ခိးဘၣ်စၢၤဖဲနီၤ, ဘိထီၣ်ဒီးအကစၢ်ယၢ်လီၢ်လံဖီဃးန့ၣ် ပာ်ဆိလၢသၣ်လၢ်ပူၤန့ၣ် ကလဲၤအိၣ်တကိးဒၣ်ဖုတိတဲာ်တဘျီဖိနၤ. တဝီသးပှၢ်ကိးသးဒိၣ်ဖုတဂၤခံဂၤ ထိးလီၤကိးလၢ အဝဲဒၣ်ပကတဲမးနီၤ, အဝဲဒၣ်ဖုတိတဲာ်ဟံၣ်န့ၣ်တဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်တၢ်, ဟၢဖုဧၢ, ဟၢဖု, ဘၣ်လီၤဖုလံ. အဝဲကိးဆၢတၢ်န့ၣ် တအိၣ်လၢသၣ်လၢ်ပူၤဧါ, ဘၣ်ကိးဘျီဘျီန့ၣ် အိၣ်လၢသၣ်လၢ်ပူၤန့ၣ်တဝဲ. တဘျီန့ၣ်နၤ ဂဲၤထၢၣ်နၤ မဲာ်သၣ်မၤဂီၤအိၣ်တဝဲ. ပှၢ်တဘျီန့ၣ် ဝဲကျ့ၣ်တၢ်ကဒံ ဝဲကျ့ၣ်တၢ်ကဒါ အမဲာ်သၣ်ကျ့လီၤအိၣ်တရံးတဝဲ. အဂီၤဂီၤသ့ၣ်တဖၣ်လီၤမၢ်လၢပျီနၤ. တဘျီန့ၣ် တိတဲာ်န့ၣ် အိၣ်လၢဟံၣ်ခိၣ်န့ၣ် ကိးထီၣ်ဝဲတထံၣ်နၤ တီတဲာ်နၤ, ကိး ကိးထီၣ်တထံၣ်လီၤနၤဧၢ. ဖုသးပှၢ်တဲဝဲ ကဲ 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 ဟဲထီၣ် ဟဲထီၣ်ဖုလံ, ဘၣ်မံၤမံၤအဒီဒၣ် ကိၢ်ကိၢ်ဂီၤဂီၤ တဝီသးပှၢ်နၤတဂၤအံၤ, အပှၤတမ့ၢ်ဘၣ်ဖု ဖံဝါခိၣ်ဧါဒ်လဲၣ်ဃီလဲၣ် တဲတဘၣ်ဘၣ်နၤ. အ့ဟ့ ဖံဝါခိၣ်ဧါဒ်လဲၣ်ဃီလဲၣ်. ဖံဝါခိၣ်တဂၤအံၤဒီး လီၤဂာ်ဒ်သိးတၢ်အီၣ်ဝဲအညိညၣ်ဘုဘီလီၤပျီန့ၣ်, အိၣ်တ့ၢ်ဝဲအဃံဝါဟါန့ၣ်ဖု, လီၤပျံၤလီၤဖုရၤမး လဲၤကွၢ်ကွၢ်ဘျးဝဲတဝဲ. ပှၢ်တိတဲာ်ဖိန့ၣ်နၤ ကွၢ်ဝဲတဝီသးပှၢ်ဘျးဘျးဘျးနီၤ လီၤဂာ်အီၣ်ဆၣ်ဟုဘၣ်ကးပျံၣ်လီၤယလီၤတိတဲာ်ဖိန့ၣ်ဝဲ. တဘျီန့ၣ်နၤ, မၤသးဒ်သိးဖုတိတဲာ်ကနၣ်ယၤခီယၤခီယၤ, အၢယၤအၢယၤ ပှၤတနံၤညါတၢ်ဘၣ် ဖုတမုာ်ဒိၣ်ဒိၣ်လီၤက့ၤဝဲနၤဖုလံ, ဖုကလဲၤကွၢ်ကွၢ်ဘျးဖိ. တဘျီန့ၣ်စံၣ်လီၤဝဲကိညီ ကိညီကိညီဘျီန့ၣ်နီၤ ထိးလီၤကိးနၤလဲၤဝဲဒၣ်ဖံဝါခိၣ်အံၤတဝဲ. ကွၢ်လီၤဝဲဖံဝါခိၣ်တဂၤဘျီန့ၣ်နီၤ ကနၣ်ယၤခီယၤခီနၤ, တၢ်ဂ့ၢ်တၢ်ကျိၤဂၤဒုး တမ့ၢ်တၢ်ဂုၤတၢ်ဂၤနီတမံၤဘၣ်နၤ. ဖံဝါခိၣ်အံၤနီၤ မ့ၢ်ဝဲပှၢ်ကစၢ်အီၣ်လီၤ. ပှၢ်ကစၢ်အံၤ တမ့ၢ်အိၣ်တၢ်လီၢ်တၢ်ကျဲဖဲအံၤဘၣ်. ဘၣ်မနုၤဃိလဲၣ်နီၤ ပူၤကွံာ်လၢညါမ့ၢ်မၤကရိကမၣ်ဝဲပှၢ်ကစၢ်တၢ်မံၤမံၤအဒီးနၤ. ပှၢ်တဘျီန့ၣ် ပှၤဒူဖိတဝီန့ၣ် ခွဲးတံၢ်ဝဲတဝီသးပှၢ်န့ၣ်နၤ, အပှၤတမ့ၢ်ဘၣ်ဒိၣ်ဖု, ပှၤကစူၤပှၤကစၢ်ဒီးအီၣ်ဝဲညီနၢ်ဟူနီတဘျီဒီး ပတဝီအံၤ, ဃုအီၣ်ဃုအီထီၣ်သံၣ်ဖိပှၢ်ပူၤနၤ, တယံၤတဘိ, မ့ၢ်ယတၢ်တကဲအီၣ်ယါနီတဘျီဘၣ်နၤ. အပှၤတမ့ၢ်ဘၣ်ဖု အဝဲဒၣ်ဒီးဖဲ ပဒူပတဝီအံၤနၤဧၢ ဃုအီၣ်ဃုအီတၢ်တဘိတယံၤ ပှၢ်အဒိၣ်ဒိၣ်လၢဆူၣ်ဆူၣ်တအိၣ်လဲၣ်ဖုတဝဲ. တၢ်ဝဲကဲထီၣ်သးဒ်လီၤနၤ, သနာ်က့နၤ ဖုကဒွးကွၢ်တဘျီဖိနၤ. ပှၢ်တဘျီန့ၣ် ဝဲဒွးကဒံ ဝဲဒွးကဒါနၤ. ပှၢ်ကစၢ်တဂၤဒုး နဖီၣ်အမဲာ်တချုးလီၤဘၣ်ဖုလံ, လီၤမၢ်လၢာ်လံ. ဘၣ်မနုၤဃိလဲၣ် ပူၤကွံာ်လၢညါနီၤ စးထီၣ်ဖဲအဝဲ ညၣ်ဘီၣ်ဃာ်ဒီးမ့ၢ်မၤကရိမၤကမၣ်တၢ်မံၤဒီးက့ၤဒီးတဲတဘၣ်ဘၣ် တၢ်ခါအံၤဖုလံ. ဖုဒီးသ့ၣ်ညါဒွးန့ၣ် တၢ်စၢဖျါဒံးလီၤနၤ. ဒီးဖုဒီးတၢ်ဘၣ်တမုာ်ဒိၣ်ဒိၣ်ဘၣ်နီၤ သနာ်က့ဒီးမၤဂ့ၤမၤဝါထီၣ်က့ၤဝံၤလီၤ. ဖုကက့ၤလၢကစၢ်ဟံၣ်တဘျီဖိဒီးတဝဲ. ပှၢ်ထိလီၤကိၣ်က့ၤနၤ ပျိၢ်တကိးတကိးဒီး လီၤဂာ်တခဲဝဲညီနီတဂၤဘၣ်တဝဲ. တဘျီန့ၣ် အက့ၤတလၢလီၤန့ၣ် ပှၢ်တဝီသးပှၢ်ကနၣ်နၤဧၢ, ဖုတိတဲာ်တဂၤ တဲလိာ်သးဒီးတၢ်သ့တၢ်ဘၣ်အိၣ်ခဲလၢာ်ဒီး ဒ်လဲၣ်ခီလဲၣ် ပှၤတဂၤအံၤ ကစးထံၣ်ကစးကိၣ်အီၤဒီးတၢ်ကဲထီၣ်သးဒီးဖံဝါခိၣ်ဒီး အပှၢ်ပှၤဒူဖိတဝီကတၢၢ်ထီၣ်လံနၤဧၢ ပလူပလါပလူပလါနၤ. အပှၢ်တဝီသးပှၢ်ဧၢ နမၤဖုတိတဲာ်တဂၤမ့ၢ်မ့ၢ်ယၤတဲဘၣ်ဘၣ်. မုၢ်နၤခီတိတဲာ်တဝဲမ့ၢ်ကိးထံၣ်ထံၣ်နၤဧၢ လီၤဂာ်ဘံၣ်ကစၢ်ခိၣ်ကဖီနါကဖီလီၤက့ၤ. အၢယၤအၢယၤ ကဲကဲ အဝဲဒီးပကမၤဂ့ၤမၤဝါထီၣ်ဆိ အဝဲဖံဝါခိၣ်တဂၤဒ်တဝဲ ပှၤသံဆူၣ်သံကၠီၤလီၤတူၢ်လီၤဆီဒ်န့ၣ်ဒီး သနာ်က့နၤ ဝၤယီၤထီၣ်ဝဲဒၣ်တၢ်ကတီၢ်ထံး တၢ်သွၣ်ခိၣ်လီၤတူၢ်လီၤဆီတအိၣ်ဒီးယဲၢ်ဘၣ်နၤ. ခူၣ်လီၤဝဲတဝီကတီၢ်ထံးနီၤ ထိၣ်ကဖၣ်သၣ်ကမဲဝဲ အီၣ်ဒံးဝဲမ့ၤဖိထံဖိနီၤ ဒ်သိးပှၤကညီလၢညါ ဒ်သိးလုၢ်လၢ်အိၣ်ဝဲအသိးန့ၣ် ဝံၤဒီးယဲၢ်လီၤတဝဲတၢ်နံၤန့ၣ် တုၤလၢပကတဲမးနီၤ မုၢ်ဟါလီၤဘျီန့ၣ်တဝဲ မၤသးဒ်သိးပှၤမံထီၣ်ပူၤဒၢးပူၤဒၢးလံနီၤ မၤသးပှၤကွၢ်ကၠိဃီၤတၢ်လၢဖုတိတဲာ်ဟံၣ်ပူၤန့ၣ်တဝဲ တၢ်အိၣ်မၤဘှ့ၣ်ယုာ် လီၤဂာ်မ့ၣ်အူဖးဆါတကပီၤဘၣ်တဝဲ. တဘျီန့ၣ်နၤ တဝီသးပှၢ်ဖိမုၣ်တဂၤနၤဧၢ ဒ်လဲၣ်ခီလဲၣ်တဲတဘၣ်ဘၣ်တဝဲ ဂဲၤထၢၣ်မၤရီနၤ ပှၢ်မဲာ်သီၣ်မၤဟ့ညီ ခိၣ်ဖုရူနၢ်ဖးရါနၤဧၢ, ပှၢ်ပှီၢ်တၢ်ဒူၣ်ပာ်ပူၤပူၤပာ်ပာ်, ပူၤပူၤပာ်ပာ်နၤဧၢတဝဲ. ဝံၤတဘျီန့ၣ်နၤဧၢ တဝီသးပှၢ်ဒၣ်ဂဲၤထၢၣ်လီၤယဲၢ်လီၤနၤဧၢ, နၢ်ကုဒီးကလီၤလီၤဒီး, အ့ဟ့နၤ ဖိမုၣ်နီၤ ဒ်လဲၣ်ခီလဲၣ်ဒၣ်အံၤ, လဲၤဆှၢယၤလၢဖုတိတဲာ်အိၣ်တဘျီဖိ, ခဲခဲအံၤလီၤ, ဖုတိတဲာ်တဂၤအံၤနၤဧၢ ယမံတန့ၢ်ဂဲၤတန့ၢ်လၢၤဘၣ်နၤ. အပှၢ်အမိၢ်န့ၣ်ဂဲၤထၢၣ်လီၤယဲၢ်လီၤနၤ, အ့ဟ့ ဖိမုၣ်ဒ်လဲၣ်ခီလဲၣ်နၤတဂၤအံၤ, လဲၤဆှၢယၤခဲအံၤလီၤတဝဲ. ပှၢ်ကလၢကမၢဒ်န့ၣ်လီၤနၤဧၢ, ပှၤဒူဖိတဝီအိၣ်ဟံၣ်ခိၣ်ဟံၣ်ဃၢၤနၢ်ဟူဟဲလီၤယဲၢ်လီၤနၤ. အ့ဟ့ တဝီသးပှၢ်ဖိမုၣ်ဂၤဒ်လဲၣ်ခီလဲၣ်နၤ. တဘျီန့ၣ်နၤဧၢ ပှၤလဲၤဃီၤဝဲတဂၤတဂၤတဂၤကွၢ်လီၤဝဲညီဟ့ညီနၤ, ဟဲထီၣ်ဟံၣ်ပူၤနီၤဂၤတဂ့ၤ, လဲၤဆှၢယၤလၢဖုတိတဲာ်အိၣ်တဘျီဖိတဝဲ. ပှၢ်တဘျီန့ၣ်နၤဧၢ အပၢ်န့ၣ်နၤ ဆိကမိၣ်သးလၢတၢ်တဂ့ၤတဝါဘၣ် ဒ်သိးတၢ်ဝံတၢ်နါဒၢးအီၤတဝဲ. အၢယၤအၢယၤ မ့ၢ်ဘၣ်လဲၤဆှၢနၤ ပကလဲၤဆှၢနၤယါနၤ ဖိမုၣ်နီၤ ကဲထီၣ်သးဒ်လဲၣ်, ကးထံကးကိၢ်တၢ်တဂ့ၤနၤဧၢ. ပှၤတဲတၢ်ဒီးနာ်က့သ့ၣ်လီၤဂာ်သူၣ်တဂ့ၤသးတဝါလီၤဘၣ်နၤဧၢ, အ့ကိၤအ့န့ဖံဖံနၤ. တဘျီန့ၣ် အပၢ်တမၤတဘၣ်ထီၣ်က့ဘၣ်နၤ, ကိးထီၣ်သးဒီးပှၤဒူဖိတဝီဒီးအမိၢ်န့ၣ်နၤ ထိၣ်လီၤခိၣ်လၢဖုတိတဲာ်န့ၣ်လဲၤလီၤတဝဲ. လဲၤဝဲဘူးထီၣ်, ဘူးထီၣ် ဘူးထီၣ်လီၤန့ၣ်နီၤ, ပှၢ်တဘျီန့ၣ်နၤ တဝီသးပှၢ်န့ၣ်တဲထီၣ် ဟၢဖု, ဒၢဘျီဖုမံလံဧါဒီး ပှၢ်နၢ်ကုဘူးလီၤညီတဝံၣ်တဝးလံနၤဖုလံ, ဒီးဘၣ်ယိၣ်နၤလဲၣ်နၤ, အပှၢ်ဖု သးဖိမုၣ်တဂၤဒ်လဲၣ်ခီလဲၣ်တဲတဘၣ်ဘၣ်နၤ, လီၤဂာ်တၢ်ဒူတၢ်ဒၢးအီၤန့ၣ်တဝဲ. အၢယၤအၢယၤ ဟဲထီၣ်ဟဲထီၣ်ဟဲထီၣ်ကိးလံတဝဲ. တဘျီန့ၣ်နၤ ဖုတိတဲာ်နီၤ, ဒွဲထီၣ်ဝဲမ့ၣ်အူဖးဆါမတၤဘျီဒီး ဝဲထီၣ်ကိးဝဲတဝီသးပှၢ်ဖိမုၣ်တဝဲ. တဝီသးပှၢ်ဖိမုၣ်တဂၤန့ၣ်နီၤ ထံၣ်ထီၣ်ဝဲဖုတိတဲာ်လီၤန့ၣ်တဝဲ တဖိဖီၣ်ဟုဝဲန့ၣ် လီၤဂာ်အဲၣ်ဒိးဝဲနၢမူဝဲတဝဲ. ကွၢ်ဃီၤဝဲအမိၢ်ပၢ်မဲာ်န့ၣ်, က့ၤက့ၤခဲလၢာ်ခဲဆ့န့ၣ်, တနၤညါသးကမံဒီးဝဲဒၣ်ဖုတိတဲာ်ခံဂၤလီၤတဝဲ. အ့ဟ့ ဖိမုၣ်ဧၢ, လိၤလၢနဖုဒ့ ဒ်လဲၣ်ဃီလဲၣ်ဒၣ်အံၤ. ပှၢ်ဖုတိၢ်တဲလီၤဂာ်တုၤစီၤန့ၢ်လီၤယ့နၤဧၢ, တၢ်လံၤမုၣ်ဧၢ ဒ်လဲၣ်ဃီလဲၣ်ဒၣ်အံၤ. နၤတဂၤအံၤတၢ်လိၤလၢနဖုဒီးဖီဟုနၢမူဒံးဒိပှၤတဘၢဘၢအံၤတယၤတဘၣ်လဲၣ်နၤ. ပှၢ်တဘျီန့ၣ်နၤ အဝဲဖီဟုထီၣ်ဝဲလီၤဂာ်ဖုစၢၤထီၣ်ဝဲဒၣ်ဖုတိၢ်တဲန့ၣ်ဝဲ, သးကမံဒီးနၤလီၤ, တမ့ၢ်ယဖုဘၣ်, နၤန့ၣ်မ့ၢ်ဒၣ်ယဝၤလီၤ, ယကမံဒီးနၤလီၤတနၤညါအံၤ. ပှၤဒူသဝီက့ၤကိးန့ၢ်နီၢ်ဂၤဒဲးတဲဝဲ. ပှၢ်တဘျီန့ၣ် အမိၢ်ဒီးပၢ်ဒီးပှၤဒူဖိတဝီန့ၣ် ဃ့ဝံသးစူၤဝဲဒၣ်ဖုတိၢ်တဲလီၤနၤဧၢ, ဖုဧၢ, ကဲထီၣ်သးဒ်လဲၣ် တိစၢၤမၤစၢၤကွၢ်တဘျီဖိနၤ. ပှၢ်ဖုတိၢ်တဲလၢကျိၤလၢကျါဒီးက့ၤတဲဝဲ, ပှၢ်ဒွးလံနၤဧၢ, မၤန့ၢ်ဝဲလုၢ်ဖိနဲၣ်ဖိထံအူထံဘီတဲဝဲ. ပှၢ်တဘျီန့ၣ် တန့ၢ်ဘၣ်တန့ၢ်ဘၣ်လီၤတဲဝဲ, တန့ၢ်ဘၣ်ဒ်န့ၣ်လီၤန့ၣ်နီၤ, ကမံဒီးဖုတိၢ်တဲန့ၣ် ကမံဒီးဖုတိၢ်တဲလီၤဝဲ. ပှၢ်တဘျီန့ၣ်ဘၣ်တဲလၢအဖုန့ၣ်နီၤ, အမိၢ်အပၢ်န့ၣ် ဘၣ်မံဂီၤဖဲဖုတိၢ်တဲဟံၣ်လီၤတဲဝဲ. တုၤလၢအမိၢ်အပၢ်န့ၣ်နီၤ မံဂီၤဖဲဖုတိၢ်တဲဟံၣ်လီၤန့ၣ်တဲဝဲ, မုၢ်ဆ့ၣ်ဝါထီၣ်တသီသီဒီး တဝီသးပှၢ်န့ၣ်သံလီၤတဲဝဲ. တဝီသးပှၢ်သံလီၤန့ၣ် ဒ်လဲၣ်ဃီလဲၣ်တဲတဘၣ်ဝဲနၤဧၢ, တဘျီန့ၣ် ဖုတိၢ်တဲတကနၣ်ဃုာ်ဝဲညီလၢၤဝဲတဲဝဲ. မၤကဒံမၤကဒါ တဝီသးပှၢ်မၤတဂၤသံလီၤယံလီၤတဲဝဲ. ပှၢ်လဲၤမၤဂ့ၤမၤဝါက့ၤဝဲတဝီသးပှၢ်ဒီးမၤဝံၤလီၢ်ခံလီၤန့ၣ် ပှၤဒူဖိတဝီန့ၣ် ပျံၤထီၣ်တၢ်လံနီၤ, သ့ၣ်ညါဝဲတၢ်အဆၢလံတဲဝဲ. ပှၢ်အိၣ်ဖဲဒူပူၤတဝီအိၣ်တဂၤဒီးက့ၤ ဘၣ်တၢ်ကိးမံၤလၢဖးလီၤလ့ ဖးလီၤလ့တဲဝဲ. ဖးလီၤလ့တဂၤန့ၣ် ကွၢ်ခိၣ်ကွၢ်နၢ်တမူတကိးခံဂၤနၤ, အပှၢ်တမ့ၢ်ဘၣ်အံၤ, တဘျီညါလီၤဂာ်ပှၤဒူဖိတဝီဝဲအံၤ, မုၢ်မဲဟါဟါလီၤန့ၣ် လီၤဂာ်လ့လိၤလ့ထီၣ်တဝီတဘူၣ်လၢၤဘၣ်နၤခွါ ဒ်လဲၣ်ဃီလဲၣ် ကဘၣ်မ့ၢ်ဝဲဖုတိၢ်တဲတၢ်ဖံးတၢ်မၤလီၤ. အတိၢ်တဲတဝဲနၤဧၢ, တဘျီညါကိးန့ၣ်ဒ်ယဒ့ၣ်အါထီၣ်လီၤ. သနာ်က့တဘျီညါအံၤနၤ စးထီၣ်ဖဲတၢ်ကဲထီၣ်သးဒီးဖံဝါခိၣ်, ဒီးတဝီသးပှၢ်ဟံၣ်ဖိဃီဖိန့ၣ်, တဝီသးပှၢ်ဟံၣ်ဖိဃီဖိ, တဝီသးပှၢ်ဒီးမၤသံဝံၤလီၢ်ခံန့ၣ် လီၤဂာ်ဒ်သိးဝဲဆူးဝါဆါဝဲလဲၤဘှီသးလၢအိၣ်န့ၣ်ထံၣ်ကရီလီၤဘၣ်. အံၤဒီးဝဲအိၣ်ဒီးတဝီသးပှၢ်ဖိမုၣ်ဖဲန့ၣ်, တဝီသးပှၢ်ဖိမုၣ်တဂၤနာ်က့သ့ၣ်နၤဧၢ, လီၤဂာ်တသ့ၣ်ညါလီၤသးဘၣ်နၤ, ဘၣ်မၤဝဲဒီးတၢ်အူတၢ်ပီဒီးရဲၣ်သံရဲၣ်ကဆီဒီးတဲတဘၣ်ဘၣ်နၤ. အပှၤတဲတဘၣ်ဒီးယုၢ်ဘၣ်နၤဒိၣ်ဖု, အဝဲခွါတဲဝဲ, လဲၤကွၢ်စုၣ်ကွၢ်တဘျီဖိဧါတနၤညါအံၤ, လဲၤလဲၤယၤတဲဝဲ. ပှၢ်တဘျီန့ၣ်နၤဧၢ, ဖံးမၤတၢ်လၢဃုာ်လၢသံၣ်ပူၤန့ၣ်ဝံၤလီၤန့ၣ် ဟဲက့ၤဆိမၤနၤဧၢ, ဒီသကိးခံဂၤတဲဝဲ, ဖးလီၤလ့တဂၤန့ၣ် တဘျီန့ၣ်နီၤ ဟဲက့ၤတုၤဝဲဒၣ်လၢ ပကတဲမးနီၤ ကစၢ်ကစၢ်ဃီလီၤန့ၣ် အီၣ်မ့ၤအီထံဝံၤဒီး မ့ၢ်တဲလၢဖုဒီးမုၢ်ဟါလီၤယံလီၤဝဲ. မုၢ်ဟါလီၤန့ၣ် ကိးသးဘၣ်နၢ်ဘၣ်နၢ်ထိးလီၤကိးလၢဖုတိၢ်တဲန့ၣ် လဲၤလီၤဝဲ, လဲၤထီၣ်ဝဲလၢတဝီဆၢခိၣ်တပၤန့ၣ်, လဲၤထီၣ်တုၤဝဲလၢတဝီဆၢခိၣ်လီၤန့ၣ်နီၤ ဟဲလီၤကွၢ်ဟုၣ်ဝဲကယီကယီကယီတဲဝဲ. ပှၢ်တဘျီန့ၣ်နၤဧၢ, ဖဲဖုတိၢ်တဲဟံၣ်ဒၢးပူၤန့ၣ် မ့ၣ်အူကပြီၤကပြုၢ်ပာ်နၤဧၢ. ပှၢ်တဘျီန့ၣ်နၤ နၢ်ဟူထီၣ်လၢဖုတိၢ်တဲန့ၣ် ပဒိးပဒ့တၢ်သီၣ်ထီၣ်ကယီယီတဲဝဲ, လဲၤကွၢ်စုၣ်ဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဲဝဲ, ထံၣ်ဝဲန့ၣ်တဲဝဲဒၣ်, ထံၣ်ဝဲမတၤလဲၣ်န့ၣ်တဲဝဲ, ထံၣ်ဝဲလၢတဝီသးပှၢ်ဖိမုၣ်ဂၤန့ၣ် တနီၣ်သူၣ်နီၣ်သးဘၣ်တဲဝဲ, မံနီၤလၢဒၢးပူၤန့ၣ်ဘျၢတ့ၢ်, သနာ်က့ထံၣ်ဝဲဒ်သိးတၢ်ကလၤတခါတဲဝဲ, ထံၣ်ဝဲတၢ်ကလၤတခါလီၤဂာ်သိးဖံသးပှၢ်တယွဲၢ်ဃီသိးဖုတိၢ်တဲတဲဝဲ. ပှၢ်တဘျီန့ၣ်နၤ တဲထီၣ်ဝဲဒ်လဲၣ်နၤ, ပှၤမုၣ်ပှၢ်ဧၢ, ယလုၢ်အီၣ်လုၢ်အီနၤအံၤ, ယအဲၣ်ဒိးထံၣ် ယအဲၣ်ဒိးဒုးထံၣ်နကျဲနကပိၤဒံးဘၣ်မ့ၢ်နီၤ, တအဲၣ်နက့ၤဒံးဘၣ်, ယအဲၣ်နၤဒိၣ်မး, အိၣ်ဆိဖဲတဝီသးပှၢ်ဖိမုၣ်အလိၤကဲလံအီၤ, နာ်က့န့ၣ် တဝီသးပှၢ်ဖိမုၣ်တဂၤန့ၣ် သးကွၢ်ဂ့ၤဒီးက့ၤနၤ လီၤဂာ်ဖံသးပှၢ်တဂၤနီၤ ကျဲကျးခိၣ်ကျဲတဲဝဲ, ပဒိးပဒ့ထီၣ်ဝဲတၢ်အူတၢ်ပီလီၤန့ၣ် ဖံသးပှၢ်န့ၣ်, ဒ်သိးတၢ်ဝံတၢ်ကလၤန့ၣ်မ့ၢ်နီၤ ဖုစၢၤလီၤဝဲတဝီသးပှၢ်ဖိမုၣ်န့ၣ်တဲဝဲ, တဝီသးပှၢ်ဖိမုၣ်န့ၣ် နီၣ်သးလီၤယံလီၤတဲဝဲ, အပှၢ်ဖးလီၤလ့န့ၣ်သ့ၣ်ညါဝဲလံနၤဧၢ, အပှၢ်ခွါဧၢ အဝဲလီၤတံၢ်လီၤ, ကမၤဝဲတဝီသးပှၢ်ဖိမုၣ်ဒီးတၢ်အူတၢ်ပီ, နကွၢ်ဖဲဖံသးပှၢ်တၢ်ကလၤန့ၣ် ကဘၣ်ဘၣ်မၤထီၣ်ထီၣ်ဝဲဒီး, နကွၢ်ပၢနုာ်လီၤလၢတဝီသးပှၢ်ဖိမုၣ်အလိၤန့ၣ်, အဃိန့ၣ် တဝီသးပှၢ်ဖိမုၣ်ကျၢၤဝဲလဲၣ်, တနီၣ်သူၣ်နီၣ်သးဘၣ်နၤဧၢ, မ့ၢ်နီၣ်သူၣ်နီၣ်သးပှၤမ့ၢ်နမၤအီၤဒံးဘၣ်ဒီး, ပှၤသူၣ်က့သးပှၢ်ယၤကမံဃုာ်ဒီးသ့ဝဲလဲၣ်နၤ, အၢယၤအၢယၤနၤ, ပှၢ်တဘျီန့ၣ်လီၤဂာ်ဒ်သိးနီၤ ဖးလီၤလ့တကိးန့ၣ် နအိၣ်စူၤအိၣ်စဲးသံဒီးယံၤဘၣ်တဲဝဲ, ယီၤဘၣ်သ့ၣ်ဒ့တဒ့ဃဲၤဒီးယံၤလီၤ ခရးတဲဝဲ, တိၢ်တဲတဘိနၤဧၢ အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်နၤဧၢ, ညအိၣ်လီၤဖဲန့ၣ်နၤ တဘျီန့ၣ်နၤ, ဖုတိၢ်တဲတဲထီၣ်ဝဲ ဟ့ လူၤမဲချုးနီၤ လူၤမဲချုးနၤ, လၢလူၤမဲချုးလီၤန့ၣ်, ဖးလီၤလ့တဘၣ်ဖျဲၣ်ဘၣ်စၢ်ဟဲ ခွါဧၢစံၣ်လီၤတဲဝဲ လၢခွါဧၢစံၣ်လီၤန့ၣ်နီၤ တဘျီန့ၣ်တိၢ်တဲတဘိန့ၣ် လီၤဝဲသ့ၣ်ဒီးယံၤလီၤဝဲ, ဝ့ၢ်တိၢ်တဲမ့ၢ်ကဲတခိးန့ၣ်ဝဲ, ညအိၣ်ဒံဒံနၤဧၢ, လၢသံဒ့လိၤဝၣ်ဒ့လိၤနၤလိၤပှီၤဝဲနၤဧၢ, ဘၣ်ဝဲဒၣ်ဖဲဖးလီၤလ့တကိးန့ၣ် နၤတဘျီန့ၣ် ကိးပသူလံနၤဧၢ, အံၤခွါဧၢ မၤစၢၤက့ၤ မၤစၢၤက့ၤနၤ, ကွၢ်လီၤလီၢ်ခံနၤ တိၢ်တဲတဘိဖျါမဲာ်သၣ်ချံခံတိၢ်လီၤဂီၤအိၣ်နၤဧၢ, အ့ၣ်ဆ့ဆိဝဲဒၣ်ဖးလီၤလ့တကိးန့ၣ်ဝဲ, ပှၢ်ဖးလီၤလၢက့ၤလီၤ ကဖဲတဝီပူၤန့ၣ် ကိးပသူကိးပတီၤလံနၤဧၢ, တိတဲာ် တိတဲာ်နၤ, ဖုတိတဲာ် တိတဲာ်ဘိန့ၣ်နၤ အ့ၣ်သံဝဲဒၣ်သးခွါလံနၤဧၢ, အ့ၣ်ဆ့ဆိဝဲတဝဲ, ပှၢ်တဘျီန့ၣ်နၤ ဖးတိတဲာ်နီၤက့ၤလီၤတုၤဖဲတဝီလီၤန့ၣ် လူၤကိးပသူကိးပတီၤနၤဧၢ, တဲကျၢၤဘၣ်က့ၤဝဲသိးတၢ်ဂ့ၢ်တၢ်ကျိၤလဲၤကွၢ်ဟုၣ်ဝဲထံၣ်ဝဲန့ၣ်တဝဲ, ပှၢ်ခဲန့ၣ်ပှၤဒူဖိတဝီဃူလီၤလံနၤဧၢ, ပၢလၢပၢ်လါ ပၢလၢပၢ်လါတဝဲ, တဘျီန့ၣ်နၤ ပှၤလဲၤလီၤ တဲကျၢၤဘၣ်က့ၤဝဲ ပကတဲမးနီၤ ပှၤကညီလၢဖါတံၢ်ဒ်သိးပျံၤနၢ်သံဝဲသ့ၣ်တဖၣ်တဝဲ, ဟဲထီၣ်လီၤယ့လီၤ ဒီးကၠီဒီးကွဲဘိ ကၠီဒီးတီၢ်ဖျိ ကၠီဒီးဃဲၤဒီးကွၢ်တဝဲ, ပှၢ်အိၣ်မးဂၤ 20 ဘျဲၣ် 30 နီၤက့တဝဲ, တဘျီန့ၣ်ဟဲလံနၤဧၢ, ပၢလၢပၢ်လါ ပၢလၢပၢ်လါနၤဧၢ, ပျံၤတၢ်နီတဂၤတဂ့ၤနီၤ, အိၣ်ဒီးတၢ်အူတၢ်ပီ အိၣ်ဒီးတၢ်သ့တၢ်ဘၣ်နာ်က့သ့ၣ်နၤဧၢ, တမ့ၢ်သရၣ်ဂ့ၤသရၣ်ဝါဘၣ်, သရၣ်မၤအၢမၤသီတၢ်လဲၤလဲၤလီၤသရၣ်ဝဲအံၤ, စးထီၣ်ဖဲဟဲလီၤတဝီဝံၤနၤ တဝီသးပှၢ်ဒီးအဖိမါတကဘၣ်သံ, သနာ်က့တၢ်ကဲထီၣ်သးတမံၤဘၣ်တမံၤ ကဘၣ်မ့ၢ်ဖုတိတဲာ်လီၤတဝဲ, တဘျီန့ၣ်နၤ လဲၤတတုၤဒံးဘၣ်န့ၣ်နီၤ တဲဝဲဝ့ၢ် မ့ၢ်မတၤလဲၣ် တဲတဘၣ်အီၤတဝဲ သီၣ်မးဆူၣ်ဆူၣ်ဆါဆါတဝဲ, ဟဲဝဲဘူးထီၣ်ဘူးထီၣ်နၤ, ပှၤဒူဖိတဝီသ့ၣ်တဖၣ်န့ၣ်နၤဧၢ, ပၢလၢပၢ်လါ ပၢလၢပၢ်လါနၤဧၢ, ထုးထီၣ်ဝဲဒီးကွဲဘိ ထုးထီၣ်ဝဲဒီးအိၣ်ဆီကြီ, ကၠီထီၣ်ဝဲလၢမူခိၣ်ဒီးလ့ကွၢ်ဝဲန့ၣ် တၢ်မၤသးဘၢၣ်စၢၤကွၢ်ဖျါယံၤတစဲးဖိနၤ, ဘၣ်ဃးဝဲလဲၣ်နၤ ဂုၢ်သီလဲၤလဲၤတဝဲ, တဘိဘိမဲာ်သၣ်ချံဂီၤအိၣ်, တဘိဘိထဲဝဲခီၣ်ခံဒုၣ်န့ၣ် ဂုၢ်သီဘျီတဝဲ, အိၣ်မးသူတကြ့နၤ, ပှၤဒူဖိတဝီတပျံၤနၢ်သံဘၣ်သ့ၣ်တဖၣ်န့ၣ် ကံတဂ့ၤနီၤ ကံတဂ့ၤနီၤ တဘၣ်ဆ့ၣ်နီၤဂၤတဂ့ၤ, တိတိတိနၤ တိမ့ၢ်ဃူတဝဲ, ပှၢ်တဘျီန့ၣ်နၤဧၢ, ဂုၢ်သီသ့ၣ်တဖၣ်နၤဧၢ, ပှၤလူၤတီၢ်နာ်က့သ့ၣ်နၤဧၢ, ဘၣ်ဒိတဘၣ်နီတမံၤဘၣ်တဝဲ, ပှၤခးဒီးတီၢ်ဖျိနၤ လူၤအ့ၣ်ပှၤကညီဖဲန့ၣ်နၤဧၢ, ဝံၤလီၤမးတဒုတဒုနၤ, ပှၢ်ပှၤတလဲၤတုၤဒၣ်ဖုတိတဲာ်ဟံၣ်လၢၤဘၣ်န့ၣ်နၤ, ဂုၢ်သီလဲၤလဲၤတဝဲ, ပှၢ် ဂုၢ်သီသ့ၣ်တဖၣ်နၤဧၢ တဲဝဲဒၣ် ပှၤဒဲးတီၢ်နီၤ ဒဲးအါထီၣ်တၢ် ပှၤမၤသံဒဲးအါထီၣ်တဝဲ, ပှၢ်တဘျီန့ၣ် ယံာ်ထီၣ်လီၤနၤ ပှၤဒူဖိတဝီတိပှဲၤန့ၢ်လၢၤဘၣ်နၤဧၢ ကဲ, ခွါဧၢ ဒိၣ်ဖုဧၢ စံးလီၤ စံးလီၤ တိပှဲၤန့ၢ်လၢၤဘၣ်တဝဲ, နၢ်ဟူထီၣ်ဝဲလၢ ဖုတိတဲာ်ကလုၢ်န့ၣ်နီၤ နံၤသီၣ်ထီၣ်လံတဝဲ ညီဝဲလဲၣ်, တညီဘၣ် တညီဘၣ်, ဖဲနသုဒူသုတဝီဝံၤသုသ့ၣ်ညါနၤ, သးဟဲခါန့ၣ် သးသ့ၣ်ညါလၢာ်လံ, တၢ်အူတၢ်ပီသရၣ်ဒိၣ်သမါထီဒ်သိးယၤတအိၣ်နီတဂၤဘၣ်နၤ, တနံၤညါအံၤ စးထီၣ်ခဲမုၢ်ဆ့ၣ်သးကမၣ်ကဲဝဲတဝီသးပှၢ်လီၤ, ဖဲသးသူၣ်အိၣ်သးအိၣ်န့ၣ် သးမၤန့ၢ်ခဲလၢာ်လီၤ. ပှၢ်နံၤထီၣ်ဝဲလီၤဂာ်နီၤ ပှၤဒူဖိတဝီသ့ၣ်တဖၣ်န့ၣ်နၤ စံၣ်တီၢ်ပြံပြါသနာ်ထီလၢဟံၣ်ပူၤနၤဧၢ, ပအံၤဂၤကြဲး ထုးထီၣ်က့ၤဃီနၤဧၢ, ထွံၣ်အိၣ်ယူၤနၤဧၢ, ကလၢာ်ကမၢနၤဖဲတဝီပူၤန့ၣ် ပၢလၢပၢ်လါ ပၢလၢပၢ်လါတဝဲ, ပှၢ်တုၤလၢမုၢ်ဆ့ၣ်ဝါနံၤဘျီန့ၣ်နီၤ ဂုၢ်အ့ၣ်ဝဲညီသ့ၣ်တဖၣ်န့ၣ် တဲဝဲကအံၣ်မးတဂၤ တဂၤတဂၤနၤ ဖဲဖုတိတဲာ်ဟံၣ်မဲာ်ညါတဝဲ, ဖုတိတဲာ်န့ၣ်ဂ့ၤထၢၣ်မးရီနၤ, သုကမၤတယၤလၢခံ အပှၤဖုဧၢ မၤလီၤဝါနၤ, ဝံသးစူၤဖုဧၢ မၤဘျါက့ၤဒ် ညီထီၣ်လၢာ်လံတဝဲ, ဝံလီၤမးအိၣ်မးအဂၤ 10 ဘျဲၣ်လီၤက့ၤတဝဲ ခီၣ်တဂၤဂၤနၤ, လီၤဂာ်ဂုၢ်သီစုၣ်ထီၣ်တဝဲ, ဖုတိတဲာ်န့ၣ်နၤ, တဲထီၣ်ဝဲကဲ သးမၤဘျါသုမ့ၢ်ဝံၤန့ၣ် က့ၤလီၤဖဲတဝီပူၤန့ၣ်ဒီး တနံၤညါသုကဘၣ်တီၢ်ထီၣ်ယၤတဝီသးပှၢ်တဘျီဃီလီၤ. တမ့ၢ်တီၢ်ထီၣ်ယၤတဝီသးပှၢ်ဘၣ်န့ၣ် အဝဲဒုးသးကဂဲၤသုလီၤတဝဲ. ပှၢ်တဘျီန့ၣ်နၤ ဖုတိတဲာ်တဲထီၣ်ဝဲဒၣ်တဝီသးပှၢ်ဖိမုၣ်န့ၣ်, ကဲ ကဲ ပှၤမုၣ်ပှၢ်နဟံးန့ၢ်ထံတဘျၢၣ်တဝဲ. ပှၢ်တဝီသးပှၢ်ဖိမုၣ်နၤဟံးန့ၢ်ထံတဘျၢၣ်ဃဲနၤ, တဘျီန့ၣ်ဟဲလီၤကၠီဖုတိတဲာ်လီၤန့ၣ် ဖုတိတဲာ်ရိးကဒံရိးကဒါနၤ, ပြိဒီးဝဲဒၣ်ထံတၢ်အူတၢ်ပီန့ၣ်တဝဲ ဖဲပှၤခီၣ်သ့ၣ်တဖၣ်န့ၣ်နၤ, ပှ့ၢ်ချ့မးနၤဧၢတဝဲ လီၤသံးနၤလီၤဂာ်ဒ်သိးတဘၣ်နီတမံၤဘၣ်တဝဲ. န့ၣ်ဘျါလၢာ်လံ, က့ၤလီၤဖဲတဝီပူၤန့ၣ်နီၤ, တနံၤညါအံၤနၤ မ့ၢ်ပှၤဒူဖိတဝီဟဲကိးန့ၢ်နီၢ်ဂၤဒဲး, ကထီၣ်တဝီသးပှၢ်လီၤနၤတနံၤညါအံၤ. ပှၢ်တဘျီန့ၣ်နၤ ပှၤက့ၤလီၤတဲကျၢၤဘၣ်က့ၤပှၤဒူဖိတဝီပူၤနီၤ, အဝဲဒုးဒုးထီၣ်ဝဲဒၣ်ဖုတိတဲာ်တဝီသးပှၢ်, မ့ၢ်ဒုးထီၣ်ဖုတိတဲာ်တဝီသးပှၢ်ဘၣ်ဒုး ပဒူဖိတဝီဒုးကဲထီၣ်ဝဲဒၣ် တၢ်တက့ၤတဝီဒုးကသံဒီတဝီလီၤနၤ. တဘျီန့ၣ် ပှၤဒူဖိတဝီခီဖျိလၢပျံၤတၢ်ဖုးတၢ်ဒ်န့ၣ်လီၤန့ၣ်နီၤ ဟဲတဲမုာ်တၢ်ဒီးအီၤ, ဒ်သိးကဒုးထီၣ်တဝီသးပှၢ်လီၤန့ၣ်နၤ, အဝဲနမၤပှၤဒူဖိတဝီတၢ်နီတမံၤနီၤယ့ၢ်ဘၣ်တဝဲ. တဘျီန့ၣ်နီၤ အဝဲကဲထီၣ်က့ၤဝဲတဝီသးပှၢ်ဖဲတဂၤဒီးက့ၤတဝဲ. ကဲထီၣ်က့ၤဝဲတဝီသးပှၢ်နာ်က့သ့ၣ်န့ၣ်နီၤ အတၢ်န့ၣ်တကဲထီၣ်သးဒ်သိးလီၢ်လီၢ်လီၤတဝဲ. ကဲထီၣ်သးဒ်သိးလီၢ်လီၢ်ဒ်လဲၣ်န့ၣ်, ပှၤဆူးပှၤဆါန့ၣ်အိၣ်ထီၣ်လီၤ ဟုဖၢဆါခိၣ်ဆါနၢ်ဆါတဝဲ. ဟဲဘှီသးဒီးန့ၣ်နီၤ ဃ့ဝဲစ့န့ၣ်ဒ်ယံာ်ဒ်အါထီၣ်လီၤတဝဲ. ပှၢ်ပှၤဘၣ်နီၤနီၤလဲၤဘှီသးဒီးနီၤ လဲၤဒိၣ်လီၤဒီး ဒ်သိးဟ့ၣ်တန့ၢ်ဒီးက့ၤမးနၤ ဟ့ၣ်တန့ၢ်ဘၣ်န့ၣ် ဖုတိတဲာ်ဒီးဆိၣ်ဒီးထုတၢ်ဒီးအ့ၣ်ကၠိအ့ၣ်န့ၣ်တဝဲ. ပှၢ်လၢခံဘျီန့ၣ်နၤ ပှၤမၤသးဒ်သိးဖးလီၤလ့တဂၤန့ၣ်နီၤ အိၣ်ကၠိအိၣ်ကဲးတသ့လၢၤဘၣ် တၢ်ဝဲဒုးကဘၣ်ဃုသရၣ်လၢနၢၤဝဲသရၣ်တဂ့ၤတဝါဘၣ်လီၤနၤ. တ ဝီသးပှၢ်ဝဲဒုးက့ၤထီၣ်ဝဲလဲၣ်နၤ. တဘျီန့ၣ်ဒၣ် ဖးလီၤလ့ဂၤလီၤမၢ်လီၤနီၤ ဝံၤအီၤထၢၣ်ဘျီတဝဲ, ကွၢ်ဖဲခိၣ်ကတိၤနါကန့ၣ်နီၤ ကၠီၤထီၣ်တီပျိတခိၣ်ဒီးက့ၤတဝဲ. တဘျီန့ၣ်ဖျီဖျီနီၤ လီၤဖဲတဝီလၢ်ခီန့ၣ်နီၤ ထံၣ်တဝီနီတဖျၢၣ်ဒီးယ့ၢ်ဘၣ်နၤ, တၢ်တဟးညီနုၢ်ဒီးယ့ၢ်ဘၣ်နီၤ ဖိသၣ်ဒိၣ်ထီၣ်သီထီၣ်ယ့ၢ်လီၤတဝဲ. တဘျီန့ၣ်နၤ လဲၤဆ့ၣ်နီၤအိၣ်ဘှံးအိၣ်သါဖဲန့ၣ်ဃဲနီၤ, အီထံအီနိၣ်နီၤ ဘၣ်လၢတၢ်ကိၢ်ထီၣ်နီၤ ထိၣ်ဖိလံၣ်ဖိကိးထီၣ်ယ့ၢ်လီၤတဝဲ. တဘျီန့ၣ်နၤ ဖဲအဝဲအီဝဲထံကျိတဘိန့ၣ်နီၤ အဆၢလၢ်ခီတပၤန့ၣ်တဝဲ, မၤသးဒီးကျိပအိၣ်ထီၣ်ဝဲတထံၣ်နၤ, ကျိပအိၣ်ထီၣ်ဝဲတထံၣ်လီၤန့ၣ် နၢ်ဟူထီၣ်လၢပှၤ ဒ်သိးပှၤဖုပှၢ်နီၤ လိၤလၢအတံၤန့ၣ် ကလုၢ်သီၣ်ဝဲတဂၤနၤ, ဟ့ ဖိခွါ က့ၤစံၣ်ဝဲနအိၣ်လံနီၤ, တရီတရီတရီတံၢ်အီၤဖဲန့ၣ် ဘၣ်ဒိလံ ဘၣ်ဒိလံနၤ. ပှၢ်တဘျီန့ၣ်နၤ နၢ်ဟူထီၣ်ဝဲကျိပအိၣ်ယံၤထီၣ်တထံၣ်ဒီးယ့ၢ်တဝဲ. ဘျီန့ၣ်နၤ သ့ၣ်ညါဝဲလံအံၤဟ့ မ်ဆိဃုအီၣ်ဃးအီၣ်ဒၣ်ဒုး ကလုၢ်သီၣ်တဘိတယံၤဖဲအံၤဘၣ်ဒုး ပှၤကလုၢ်သ့ၣ်တဖၣ်အံၤဒုး တမ့ၢ်ဝဲဒၣ်သးပှၤဒူဖိတဝီကလုၢ်ဘၣ်, ကဘၣ်မ့ၢ်ဒူတဝီလၢဃၣ်ဃၢၤကလုၢ်လီၤဒီး ပှၢ်တဘျီန့ၣ်နၤ ဖးလီၤလ့နၤ ပိာ်ထီၣ်ဝဲထံကျိဖိတဘိန့ၣ် လၢ်ခီတပၤန့ၣ်တဝဲ. တဘျီန့ၣ်ဖျီဖျီဖျီနၤ ကွၢ်စူၣ်ဝဲလၢအယံၤနၤ ထံၣ်ဝဲတၢ်ဒီဖိပၢ်ခံဂၤတဝဲ. တၢ်ဒီဖိပၢ်ခံဂၤန့ၣ်နီၤ ဆ့ၣ်နီၤသဲဃၢၤဝဲဒၣ်ထိးမံၤတဒုန့ၣ် ဘၣ်အၢဒီးဟီၣ်ခိၣ်နီၤ တၢ်ကိၢ်ထီၣ်ဘၣ်နီၤ ထိးမံၤဟးကလီၤမုာ်ဘၣ်ဒံးဧါ. သဲဃၢၤဝဲနၤ တဲနံၤတဲအ့ဃဲဃဲဒၣ်န့ၣ် ကအီၣ်ဘၣ်ကသူဘၣ်သု. တဘျီန့ၣ်နၤ ဖးလီၤလ့လဲၤဘူးထီၣ် ဘူးထီၣ်ဘူးထီၣ်နၤ, ဒီးဖျီၣ်ဖါတံၢ်န့ၢ်အီၤတဒုမုၢ်နၤ, အံၤဖါတံၢ်ဂၤဂဲၤထၢၣ်မးရီၤဒီး ဒီးဖျီၣ်ဖိဒိၣ် ဃုခးအီၣ်တၢ်ကံၣ်လီၤမုၢ်နၤ, ဒီးဃုခးအီၣ်တၢ်ဒီးကံၣ်လဲၣ်ဖါတံၢ်. အပှၤဖါတံၢ်မ့ၢ်သုဒူသဝီဖးယံၤဒီး ဒူသဝီနက့ၤလီၤတကတုၤလီၤ သဝီဖိနီၤယ့ၢ်လီၤ တမ့ၢ်သဝီဒိၣ်ထီၣ်တယ့ၢ်ဘၣ်တဝဲ. လဲၤတုၤလဲၤတုၤနီတဘျီဘၣ်နီၤ, ဒီးနပှၤဒူဖိတဝီလၢညါနီၤ သနာ်က့ဒီးဘၣ်နီၤ ဟဲလီၤဟးတုၤယံၤမုၢ်, စးထီၣ်ဖဲတဘျီညါ ထံၣ်ကျီသုပှၤဒူဖိတဝီဟဲကြီလီၤဘၣ်နၤ. တဲဝဲဒၣ်ဖးလီၤလ့တဝီန့ၣ်နီၤ ဒီးအဝဲဒၣ် မိၤဆိဒီဖိပၢ်ခံဂၤတဝီန့ၣ်တဝဲ ဒ်သိးတဝီခံဖျၢၣ်န့ၣ် ကဲထီၣ်သးတၢ်အဲၣ်လိာ်ဆိးက့လိာ်တဘျီလၢညါန့ၣ် သနာ်က့ဒီးတရ့လိာ်သးဝဲဒၣ်ဖးယံၤလံမ့ၢ်နီၤ. သနာ်က့တဘျီညါအံၤနၤ ဒ်သိးအဝဲဒၣ် ဖးလီၤလ့တဂၤနီၤ ကတဲထီၣ်ဝဲဒၣ်ဖါတံၢ်တဂၤနၤ အတိၢ်အနၢ်ဒီးက့နၤ. တဘျီန့ၣ်ဖါတံၢ်န့ၣ် တၢ်ပှၤညါပှၢ်ဒုးကွၢ်ဝဲဖိသၣ်ဒီးအမဲာ်နါကတဲထီၣ်တဲလီၤတၢ်ဒုးသ့ၣ်ညါဝဲလီၤ. ကဲကဲကဲ ဖိဒိၣ်နၤတဂၤဒီးကျိတခိၣ်နၤ လူၤကွၢ်ယၢ်ခီယၢ်ခီနၤဧၢ ယူၢ်လီၤမၤထူၣ်လၢထံပူၤကွံာ်ပူၤကွံာ်နၤဂၤအံၤ. သနာ်က့ဒီးတဲပျးဖါတံၢ်ဒ်ဘၣ်မံၤဒီး ကမၤထီၣ်ကံၣ်ဒုၣ်တပၤဒီး အပှၤထီၣ်ကံၣ်ဒုၣ်တမ့ၢ်ဘၣ်နၤ ဖါတံၢ်အဲၣ်ဒိးတဲနၤတၢ်တမံၤနၤ. ပတဝီပူၤဒုးတၢ်ကီတၢ်ခဲကဲထီၣ်သးခဲဒုးဒီး တမ့ၢ်ဖိသၣ်တၢ်ကီတၢ်ခဲဘၣ် သးပှၢ်တၢ်ကီတၢ်ခဲတီတီနၤဧၢ, ဘၣ်ကိၢ်ဘၣ်ဂီၤပှၤဒူဖိတဝီဖိဒီး ပျံၤတၢ်ဖုးတၢ်ဒီတဝီတဝဲ. နတၢ်န့ၣ်တဝီကဲထီၣ်သးဒ်လဲၣ်. ကဲထီၣ်သးဒ်အံၤနီၤ တဲပျးဝဲဘၣ်ဃးလၢဖုတိတဲာ်ဂၤဂ့ၢ်ကျိၤတဝဲ. တဲပျးဝဲတတီၤဘၣ်တတီၤ တဆီဘၣ်တဆီတဝဲ, တုၤလၢကတၢၢ်ကတၢၢ်လီၤန့ၣ်နၤ ပှၢ်မၤသးမိၤဆိနီၤလၢအဝဲဒၣ်အဖိခွါတဂၤန့ၣ် ဂဲၤထၢၣ်မးရီတၢ်. ပှၢ်တဘျီန့ၣ် အပၢ်န့ၣ်တဲနီၤ အိၣ်ခိးခိးဖိခွါ, ကဲဖိဒိၣ်ခွါ နတၢ်န့ၣ်အိၣ်ပှဲၤလၢဖါတံၢ်တဲ, အိၣ်ပှဲၤလီၤ အဝဲဒၣ်ဖါတံၢ်တဝဲ. ကဲမ့မ့ၢ်ဒ်န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ ဖဲဖါတံၢ်တဝီန့ၣ်နၤ, ဖုသးပှၢ်အိၣ်တဂၤဒီးက့နီၤ, သနာ်က့န့ၣ် မ့ၢ်ဒၣ်သးဖါတံၢ်လီၤ. ကဲကဲကဲ မ့မ့ၢ်ဒ်န့ၣ်နီၤ က့ၤလီၤယီၤစၢၤအဝဲဖါတံၢ်ထီၣ်ဒ်တဝဲ. တဘျီန့ၣ်ဒီး သၢဂၤန့ၣ် ယီၤထီၣ်ဝဲဒီးထီၣ်ဒုနီၤ က့ၤလီၤက့ၤလီၤတဝဲ. မုၢ်လီၤယဘီဘီဒီးက့ၤလီၤတုၤဖဲတဝီကတီၢ်ထံးဒီးယလီၤတဝဲ. တဲထီၣ်ဝဲဖိခွါန့ၣ်နၤ ကဲဖိခွါ, နက့ၤစ့က့ၤဆိထီၣ်ဒုနီၤ, ဒီးနမုၣ်နခွါသ့ၣ်တဖၣ်န့ၣ် ဃူအီၤကွၢ်ဆူမဲာ်ကၠီကဲးယီၤ, သနာ်က့ဒီးပၢ်ကလဲၤလၢဖု ပယိၤဟံၣ်တဘျီဝဲတဝဲ. တဘျီန့ၣ်နၤ ဖါတံၢ်မိၤဆိန့ၣ်ဒီး ပကတဲမးဖးလီၤလ့န့ၣ် ထိၣ်လီၤခိၣ်လၢဖုပယိၤဟံၣ်န့ၣ်လဲၤလီၤတဝဲ. လဲၤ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  တလၢထီၣ်တဝီလီၤန့ၣ် ဖုပယိၤန့ၣ်ဟံၣ်လၢတဝီလၢ်ခီတပၤန့ၣ်တဝဲ လၢထံကျိန့ၣ်တသူၣ်ထီၣ်ဝဲ. ဖုပယိၤန့ၣ်နၤ ဆ့ၣ်နီၤထံကျိဃဲဃဲနီၤ ပှၤသူၣ်က့သးပှၢ်လိာ်ကိးဝဲဒၣ်လံၤဖိလိၤဖိဒ်န့ၣ်လီၤတဝဲ. ဒီးတဲနံၤတဲအ့ကူးကူးကၤကၤနၤ, တဘျီလဲၤဝဲဘူးထီၣ်ဘူးထီၣ်နၤ, ဖုဖါတံၢ်, ဒီးဖျီဖါတံၢ်, အိၣ်လီၤမုၢ်, ဒီးန့ၢ်အီၣ်တၢ်မံၤမံၤဒီးနံၤညါအံၤ, ဒီးန့ၢ်အီၣ်မုၢ်ထီၣ်ဖးကနီတဒုဖါတံၢ် အဲၣ်ဒိးတဲနၤတၢ်တမံၤနၤ လီၤတူၢ်လီၤဆီရၤမးတဲဝဲ. ယၤယၤ ဟဲထီၣ်ဟဲထီၣ်နၤ, ဒီးနလီၢ်ခံအိၣ်ဒီးပှၤတမှံၤတဂၤမုၢ်, ပှၤတမှံၤအိၣ်တဝီလၢတဝီခိၣ်ထီၣ်န့ၣ်နၤ. ပှၢ်မၤသးဖုပယိၤန့ၣ် ကနၣ်ထံတၢ်ဖၠါဒီးက့ၤနီၤ, ဖုပယိၤန့ၣ် အပူၤကွံာ်လၢညါနီၤ လၢတဝီထးခီန့ၣ် အ့ၣ်လိာ်သးတဘျီတဝဲ. သနာ်က့ဖုပယိၤန့ၣ် တအဲၣ်ဒိးမၤအၢမၤသီတၢ်ဘၣ်တဝဲ, အိၣ်လၢကစၢ်ကျိၤကစၢ်ကျါန့ၣ်လီၤနၤ. ယၤယၤ ဟဲထီၣ်ဟဲထီၣ်တဝဲ. တဘျီန့ၣ်နၤ ဖးလီၤလ့လဲၤထီၣ်ဆ့ၣ်နီၤဖဲန့ၣ်ဃဲနၤ, ခဲန့ၣ်မိၢ်ဖါတံၢ်မိၤဆိတဂၤနၤ တဲထီၣ်ဝဲဒၣ်ဖးလီၤလ့န့ၣ်, ကဲဖိဒိၣ်နတဲပျးဝဲဒၣ်ဝဲနဖုပယိၤန့ၣ်နီၤ ကဲထီၣ်သးနၤ. တဘျီန့ၣ်နီၤ ဖးလီၤလ့န့ၣ်စံးပျးဝဲဘၣ်ဃးလၢ ဖုတိတဲာ်တဂၤနီၤ ဟဲလီၤဖဲတဝီသီသီဆၢကတီၢ်န့ၣ် ကဲထီၣ်သးတတီၤဘၣ်တတီၤ တဆီဘၣ်တဆီတဝဲ တုၤလၢကတၢၢ်ကတၢၢ်လီၤန့ၣ်နီၤ ပှၤတဘျီန့ၣ်နီၤ ဖုပယိၤန့ၣ် ကနၣ်ယၢ်ခီ ယၢ်ခီနၤ အၢအၢနဒၣ်ဒုး ဖးအၢညါမုၢ်ဖုလံၤ မ့ၢ်တလဲၤဘၣ်ဒုး ပှၤဝဲဒုး ကဲထီၣ်ဘၣ်ယၤ ယံာ်ထီၣ်ယံာ်ထီၣ် ကမၤဟးဂီၤပှၤခိပှၤကညီတကးဒံးဘၣ် ကမၤဟးဂီၤပယၤဒီးပှၤပိာ်မုၣ်ပှၤပိာ်မၢၤဒံး ပှၤသ့ၣ်တဖၣ်လဲၤသးဒီးတၢ်ဝံတၢ်နါတကလုာ်လီၤယလီၤနီၤ ပှၤတဘျီန့ၣ်နီၤ ဖးလီၤလ့တဲထီၣ်အၢဖု နတၢ်သ့တၢ်ဘၣ်ဒီးမ့ၢ်အိၣ်န့ၣ်ထီၣ်မၤစၢၤဝဲထံ နာ်က့ဒီးပူၤကွံာ်လၢညါနတဝီဒီးသးတဝီအံၤ သနာ်က့ဒီးသးမိၢ်သးပၢ်တတဲပၠးသးဒီးယလီၤ ဖဲသးမိၢ်သးပၢ်ညၣ်ဘီၣ်ဟဲနီၤ အဝဲသ့ၣ်အ့ၣ်လိာ်သးသုပှၤဒူဖိတဝီတဘျီဒီးတဲတဘၣ်ဝဲ လၢခံတဝီခံဖျၢၣ်ဘၢၣ်စၢၤန့ၣ်လီၤ လီၤဂာ်ဒ်သိးတၢ်ရ့လိာ်မုာ်လိာ်တအိၣ်လၢၤဘၣ်ဖု အဝဲန့ၣ်ဘၣ်ကိၢ်ဘၣ်ဂီၤတဂ့ၤဖုလံ ဒ်သိးဖုလဲၤမၤဂ့ၤမၤဝါထီၣ်မၤဃူမၤဖိးတၢ်တမံၤနီၤယလီၤ ကဲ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  အဝဲဒၣ်ဖိဒိၣ် အဝဲဒီးနလဲၤတၢ်လီၤဘှံးလီၤတီၤလီၤက့ၤ တၢ်ဖုလံၤဂၤအိၣ်ထီၣ်ဖဲအံၤနီၤ သနာ်က့တနၤညါမံနီၣ်ဝဲဒီးဖုဖဲအံၤ နာ်က့ဒီးနက့ၤကတဲာ်ကတီၤသးနဖိခွါန့ၣ်နီၤ သနာ်က့ဒီးခဲမုၢ်ဆ့ၣ်ဒီးဖုကလဲၤထိးလီၤခိၣ်ဒီး ကထီၣ်ဝဲဒၣ်လၢတဝီခိၣ်ထီၣ်န့ၣ် ကလဲၤထီၣ်ဂီၤတစဲးဖိနၤဖုလံၤတဝဲ အၢယၤအၢယၤ တဘျီန့ၣ်နၤ မိၤဆိဖါတံၢ်ဂၤန့ၣ်နီၤ စံၣ်လီၤဝဲကိညိကိညိက့ၤလၢဟံၣ်လီၤတဝဲ တဘျီန့ၣ်နီၤ ဖးလီၤလ့တဂၤန့ၣ်နီၤ ဖုပယိၤန့ၣ်တူၢ်လိာ်ခီဆၢအီၤဒ်သိးကစၢ်လံၤတဂၤလီၤတဝဲ ဒ်သိးပကတဲမးနီၤ ဒုးအီၣ်မ့ၤဖိထံဖိနၤ ဒုးမံ ဒုးအိၣ်ဘှံးဝဲမူမူနီၢ်လီၤယလီၤတဝဲ တုၤလၢမုၢ်ဆ့ၣ်ဝါဘျီန့ၣ်နီၤ တၢ်လၢဖုပယိၤန့ၣ်နီၤ သူၣ်တက့ၢ်သးတကါဘၣ်တဝဲ တဲကျၢၤဘၣ်က့ၤဝဲအမါဒီးအဖိလံၤဘျီန့ၣ် ဝံထီၣ်ထၢၣ်တဖျၢၣ်လီၤတဝဲ ဒီးမိၤကျိဆၢလၢဒွဲၣ်ထီၣ်ခုၣ်လံလူ ကဲဖုလံၤ ပကဖျိးလီၤတဝဲ လၢနဖါတံၢ်မိၤဆိဒီဖိပၢ်ခံဂၤဟံၣ်န့ၣ် တဘျီန့ၣ်စံၣ်လီၤဝဲကိညိကိညိလီၤန့ၣ် ထိးလီၤခိၣ်န့ၣ်နၤ လဲၤဝဲဒၣ်လၢမိၤဆိဒီဖိပၢ်ခံဂၤဟံၣ်တဝဲ လဲၤတုၤဝဲမိၤဆိဒီဖိပၢ်ခံဂၤဟံၣ်လီၤန့ၣ်နီၤ ကိးသးဘၣ်ဒါဘၣ်ဒါန့ၣ်နၤ ဒီသကိးလွံၢ်ဂၤတဝဲ တဘျီန့ၣ်ဖျိးလီၤနၤ တဘျီန့ၣ်ဖျိး ဖျိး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 နၤ တုၤလၢမုၢ်လီၤယဲၢ်ဘီ ဘီဘီလီၤန့ၣ်နၤ ဖုပယိၤန့ၣ်တဲထီၣ်ဝဲဒ်လဲၣ် ကဲ နသုလဲၤလီၤဆိသၢဂၤန့ၣ်ဒီး ဖုကအိၣ်လၢတဝီကတီၢ်ထံးတဘျီဖိ အဝဲမ့ၢ်ထံၣ်ဖုးထံၣ်ပျီၢ်ယၤခဲကီးန့ၣ် အဝဲကစံၣ်သဒါကီးပလူၤဖ့ၣ်ထုးအမဲာ်တချုးဘၣ်မးနီၤ နာ်က့နၤ က့ၤလီၤဆိဖဲပာ်စၢၤနသုသၢဂၤန့ၣ် က့ၤလီၤအိၣ်ဘှံးအိၣ်သါဖဲဖုလံၤဖးလီၤလ့ဟံၣ်န့ၣ်နၤဝဲ သနာ်က့နၤ ဖုကအိၣ်ဖဲတဝီကတီၢ်ထံးလီၤ ဘၣ်ကိၢ်ဘၣ်ဂီၤတဂ့ၤ တဘျီန့ၣ်နီၤ မိၤဆိဒီဖိပၢ်ခံဂၤန့ၣ်နၤ ဒီးဖးလီၤလ့နၤ က့ၤလီၤဖဲတဝီတဝဲ က့ၤလီၤဖဲတဝီဘျီန့ၣ်နီၤ ခဲန့ၣ်နၤ ပှၤဒူဖိတဝီကွၢ်ထံဝဲသ့ၣ်တဂၤ တဂၤတဂၤတဝဲ ပှၤတုၤလၢပကတဲမးနီၤ မိၤဆိဒီဖိပၢ်ခံဂၤလဲၤလီၤတဝီဘျီန့ၣ် ဖုပကတဲမးနီၤ တိတဲာ်န့ၣ်သ့ၣ်ညါဘျီဃီလီၤ တၢ်ဝဲအိၣ်ဒီးပှၤတၢ်သ့တၢ်ဘၣ်န့ၣ်သ့ၣ်ညါဝဲလီၤတဝဲ ပှၤတဘျီန့ၣ်နၤ မၢဝဲပှၤဒူဖိတဝီဖဲန့ၣ်တဂၤခံဂၤဒီးက့ၤနၤ ကဲဖုလံၤ နလဲၤကွၢ်ဝဲဒၣ် ဖိသၣ်ဖိတဂၤနၤလီၤမၢ် တသီနၤဧၢ, နာ်က့နၤ ဟဲက့ၤကိးတဝီတမံၤတပျီခံဂၤ လဲၤက့ၤကွၢ်ဒ်နၤ, ဒီးအလီၤမၢ်တသီ ဖးလီၤလ့ဖုတဝဲ, ဝဲဖးလီၤလ့ဟံၣ်န့ၣ် အိၣ်ဒီးပှၤတမှံၤခံဂၤ လဲၤက့ၤကွၢ်ဒ်နၤ, ဝံၤဒီးပှၤခံဂၤထံၣ်တဘၣ်လဲၣ် လီၤဂာ်ဖုတိတဲာ်သ့ၣ်ညါတၢ်နၤဧၢတဝဲ, တဘျီန့ၣ်တိတဲာ်တမံၤတကိးတၢ်ထံၣ်လီၤ တိတဲာ်နၤ, တဘျီန့ၣ်နၤ ပှၤခံဂၤသၢဂၤလဲၤလီၤဝဲဒၣ်ဖဲဖးလီၤလ့ဟံၣ်န့ၣ်နၤ, ကွၢ်ကၠိဝဲတဘိဒီးယထံၣ်ဝဲဒီးပှၤတမှံၤတပျီခံဂၤန့ၣ်တဝဲ ပှၤတဘျီန့ၣ်နၤ, ဒ်သိးပကတဲဘၣ်နီၤ ဖုတိတဲာ်ပျဲခီၣ်ထံးဒ်န့ၣ်အသိးနီၤ မၢအီၣ်မၢလီၤဝဲဒ်န့ၣ်တဝဲ, ဒီးဖျီၣ်ပှၤတမှံၤခံဂၤအံၤ မိၤဆိဒီး မိၤဆိလီၤဒိၣ်ဖုတဝဲ, အပှၤတမ့ၢ်ဘၣ်အံၤ ဖုတိတဲာ်တဝီသးပှၢ်မၢလီၤသုမၢသုလဲၤတဘျီဖိတဝဲ, အပှၤပလဲၤသ့ဝဲလဲၣ် ပတသ့ၣ်ညါအီၤဒီး ပသ့ၣ်ညါဝဲလၢဖးလီၤလ့ဒီး အိၣ်ဘှံးအိၣ်သါနၤ လီၤဘှံးလီၤတီၤဒီးက့ၤ, ဒီးမုၢ်လီၤယဲၢ်ယၤဘီဘီအံၤနၤ, က့ၤတဲကျၢၤဘၣ်ကစၢ်န့ၣ်နီၤ အပှၤနမ့ၢ်တလဲၤဘၣ်ဒီး, ခဲကိာ်ကကဲထီၣ်သး တၢ်ကီတၢ်ခဲသုကတိၢ်နီၣ်တမံၤမံၤနၤ, တိၢ်နီၣ်အတိၢ်နီၣ်တဲဘၣ်ဝဲ မိၤဆိဒီးပှၤကတဲထီၣ်ဝဲ က့ၤတဲကျၢၤဝဲန့ၣ် တဘၣ်နီတမံၤဘၣ်, တဘျီန့ၣ်နၤ, က့ၤတဲကျၢၤဝဲဒၣ် ပကတဲမးနီၤ အဝဲဒၣ် ဖုတိတဲာ်တဝဲ, ဖုတိတဲာ်နၤဧၢ မၤဝဲ, ပှၢ်ဆဲးထူလီၤခီၣ်ကြၢးနၤ, ဃးဃ့နၤ ခဲမနၤဒုး ထံၣ်လဲၣ်, နကဘၣ်ကဲထီၣ်တိတဲာ်ဆၣ်လီၤတံၢ်လံနၤ ပှၤတဘျီန့ၣ်ဘၣ်တဲလၢအဖုန့ၣ်နီၤ, အိၣ်ခိးဝဲလၢမုၢ်ဟါလီၤလီၤတဝဲ, အိၣ်ခိးလၢမုၢ်ဟါလီၤနၤ တဘျီန့ၣ်ဘၣ်ဒီး ကဟဲတဘျီဃီလၢပကတဲမးနီၤ, အဝဲဒၣ်ဖးလီၤလ့အိၣ်ဒီးမိၤဆိဒီဖိပၢ်ခံဂၤတဝဲ, ခါလီၤခီၣ်လီၤန့ၣ်နီၤ, ကိးထီၣ်လိာ်သးဒီး ပကတဲမးနီၤ ပျဲၢ်တဂၤခံဂၤဒီးယ့ၣ်တဝဲ ပှၢ်သူၣ်အ့န့သးအ့န့နီၢ်နၤ လီၤဂာ်ဒ်သိးမဲာ်သၣ်န့ၣ်မၢန့ၣ်လီၤတဝဲ, ဟဲဝဲဘူးထီၣ်ဘူးထီၣ်လီၤန့ၣ်နၤ, ဒ်သိးပကတဲမးနီၤ ကဃါထီၣ်ကၠိဝဲဒၣ် ဖးလီၤလ့ဒီး မိၤဆိဒီဖိပၢ်ခံဂၤန့ၣ် ဆၢကတီၢ်န့ၣ်တဝဲ, ကွၢ်ကၠိဝဲလၢတဝီလၢ်ခီန့ၣ် ပှၤထီၣ်တဂၤနၤ, တၢ်ကိးကၠိအီၤတဝဲ, မၤအၢမၤသီတၢ်ပှဲၤန့ၣ်ကဲလံ ဒိၣ်ဖု, နတၢ်အံၤတလၢဝဲဒၣ်တၢ်အူတၢ်ပီတၢ်သိၣ်တၢ်သီလံ. တဘၣ်လိာ်သးဒီးတၢ်အူတၢ်ပီတၢ်သိၣ်တၢ်သီလၢၤဘၣ်, ထီဒါထီဒုၣ်ထီဒါတၢ်ရးမး နတၢ်အံၤ. ပှၤသံဆူၣ်သံကၠီၤလၢနစုပူၤဒီးအါထီၣ်ယဲလံ. တကးဒံးဘၣ် ပှၤပိာ်မုၣ်ပှၤပိာ်မၢၤဟးဂီၤလၢနစုအါထီၣ်ယဲလံနီၤ. ပှၤတဘျီန့ၣ်နၤ, ပှၤဒူဖိတဝီကွၢ်စူၤတၢ်တဂၤတဂၤလီၤန့ၣ်နီၤ, ထံၣ်ဝဲဖုပယိၤန့ၣ်တဝဲ, ဖုပယိၤန့ၣ်တလဲၤဘၣ် ဆၢထၢၣ်ဘျၢတ့ကွၢ်စူၣ်အီၤဒ်န့ၣ်တဝဲ. ပှၤတဘျီန့ၣ် အဝဲကွၢ်ဃီၤဝဲဒၣ်ပကတဲဘၣ်နီၤ ဖုပယိၤန့ၣ်နၤ, နသူၣ်က့သးပှၢ်ဒီးနမီၢ်, ဒ်သိးယၤလံတၢ်သ့တၢ်ဘၣ်ကိးသိးယၤမ့ၢ်ဝဲလဲၣ်နၤ, နဟဲဒူဒူကိးကိးလီၤဂာ်နပာ်လံၤပာ်ကဲယၤမးနၤ, တဝီဖျၢၣ်ယကဲထီၣ်တဝီသးပှၢ်လံနသ့ၣ်ညါယၤဒီး တဝီသးပှၢ် တဝီသးပှၢ်န့ၣ် အရ့ဒိၣ်ဘၣ်နီၤ, သနာ်က့န့ၣ်နၤ, နမ့ၢ်ကဲတဝီသးပှၢ်လၢအဂ့ၤ, နမ့မ့ၢ်ပှၤကညီလၢအဂ့ၤန့ၣ်နီၤ, နတသူဝဲတၢ်ဆူၣ်ဆူၣ်ခီၣ်တကး မၤဆူးမၤဆါဝဲညီ, တၢ်သံတၢ်ပှၢ်တအိၣ်ဘၣ်နၤ. တၢ်လၢပသူဝဲတၢ်အူတၢ်ပီန့ၣ် ဘၣ်သူလၢကျဲအဂ့ၤလီၤ. မ့ၢ်တဂ့ၤတဝါအီၤန့ၣ် ကဲထီၣ်န့ၢ်ပတၢ်ဒူတၢ်ဒဲးဘး ဒိၣ်ဖု, ပထံၣ်ပူၤနကျဲဘၣ် ကဲထီၣ်ပိာ်တဃၣ်ပံတၢ်သ့လီၤနီၤ. ပှၤတဘျီန့ၣ် အဝဲသူၣ်အ့န့သးအ့န့နီၤနၤဧၢ, အဝဲကိးထီၣ်ဝဲဒၣ်မတဲမးနီၤ, ဘၣ်ဒီးတိတဲာ်တဘိန့ၣ် အဒီးတဲာ်တဘၣ်အီၤနၤ, ရိးတၢ်အူတၢ်ပီလံနၤဧၢတဝဲ. အဝဲရိးထီၣ်တၢ်အူတၢ်ပီဆၢကတီၢ်န့ၣ်နီၤ ဖုပယိၤန့ၣ် ဘၢၣ်လီၤလူၢ်ထၢၣ်ဝဲန့ၣ်တဝဲ, ထုးထီၣ်ဝဲမတၤလဲၣ်တဲာ်တဘၣ်အီၤနၤ. တဘျီန့ၣ်နၤဧၢ တိတဲာ်တဘိန့ၣ်နၤဧၢ ကိးထီၣ်ဝဲတိတဲာ်, တိတဲာ်, တိတဲာ်, အဝဲဘူးထီၣ်ဘူးထီၣ်နၤဧၢ, ဝ့ၢ်တၢ်ဒိးန့ၣ်လီၢ်ဒံးနၤဧၢ ကဲကတခိးန့ၣ်တဝဲ. အဝဲဘူးထီၣ်ဘူးထီၣ်နၤ, ဖုပယိၤနာ်က့သ့ၣ်န့ၣ် တၢ်သ့တၢ်ဘၣ်အိၣ်ဒီးယလီၤတဝဲ. ရိးထီၣ်နၤဧၢ ကွံာ်လီၤနၤဧၢ လံာ်သ့မိၢ်ဃးတဘ့ၣ်ပရံဘၣ်တဝဲ, အိၣ်မးဂီၤအိၣ်နၤ. မဲာ်သၣ်ချံခံတအိၣ်န့ၣ်နၤဧၢ ကိးပသူန့ၣ်လီၤကလၢာ်ဝဲတဝီပူၤန့ၣ်နၤ, အိၣ်ဖုတိတဲာ်ကၠီၣ်ထံသး မဲာ်သၣ်ချံကျိထီၣ်ဒီးယလီၤတဝဲ. လံာ်သ့ဒီးတိတဲာ်န့ၣ် တိလိာ်သးတဘျီန့ၣ်နၤ, ပှၤ မၤသးဒ်သိးလံာ်မိၢ်ဃးဒုးမၤသးတၢ်ဒိၣ်ဒိၣ်လီၤယ့တဝဲ. ဒ်သိးတိတဲာ်အ့ၣ်လဲၤလိာ်လံာ်မိၢ်ဃးကၠိတၢ်အံၤဃးန့ၣ် ခီမ့ၢ်န့ၣ် ဖျးဘျီၣ်က့ၤမဲာ်သၣ်ချံတအိၣ်န့ၣ်ဝဲ. တိတဲာ်ဖျးဖျးဖျး တိတဲာ်အီၣ်လီၤဘျီၣ်နၤတဝဲ. ပှၤတဘျီန့ၣ်နၤ တိတဲာ်တဘိတုၤလၢလီၤမၢ်လီၤန့ၣ်, တၢ်အူတၢ်ပီသရၣ်ဘၣ်ဃးလၢပကတဲမးနီၤ အဝဲဒၣ်ဖုတိတဲာ်န့ၣ်တဝဲ တမၤယံာ်မၤနီၢ်သးလၢၤဘၣ်နီၤ, တဘျီန့ၣ်က့ၤဘျီဃီလၢဟံၣ်လီၤတဝဲ. ပှၤက့ၤဘျီဃီလၢအဟံၣ်လီၤန့ၣ်, တၢ်အူတၢ်ပီသရၣ်ဖုပယိၤန့ၣ် တဲထီၣ်ဝဲဒ်လဲၣ်. အိၣ်ခိးယၤနၤဒိၣ်ဖု အိၣ်ခိးအိၣ်ခိးနၤ, ပှၤတတဲနီတဝီတဝဲ. က့ၤဘျီဃီလၢအဟံၣ်လီၤန့ၣ်တဝဲ, ပ့ၤတ့ၢ်ဃာ်နကါခရါနၤ. ပှၤတဘျီန့ၣ်နၤ ဘၣ်ဃးလၢတၢ်အူတၢ်ပီသရၣ်ဖုပယိၤန့ၣ်နၤ, မၤလီၤမၢ်က့ၤဝဲဒၣ်လံာ်မိၢ်ဃးဘ့ၣ်လီၤန့ၣ်, ကိးသးပှၤဒူဖိတဝဲဒီဒူၣ်တဝဲ. ပျံၤတၢ်ဖုးတၢ်နီတဂၤတဂ့ၤဒီး ဖိသ့ၣ်လံၤသ့ၣ် ဖုဟဲလၢသုဒူသဝီအံၤ မၤဂ့ၤမၤဝါတၢ်လီၤ. ဘၣ်ဃးလၢပှၤဝၤသီတဂၤအံၤ ဘၣ်မၤလီၤမၢ်က့ၤအီၤလီၤ. ဘၣ်မနုၤအဃိလဲၣ်, မၤအၢမၤသီတၢ်အံၤ တလၢအခၢးလံမ့ၢ်နီၤ, တဘၣ်သးတၢ်အူတၢ်ပီတၢ်သိၣ်တၢ်သီလၢၤဘၣ်. ပှၤဝၤဒူဖိသးခုမးဒီတဝီန့ၣ်နၤ ပၢလၢပၢ်လါ ပၢလၢပၢ်လါနၤဧၢတဝဲ. ပှၤမၤသးဖးလီၤလံနၤ ညိလီၤလၢပှၤမဲာ်ညါလီၤယံၤနၤဆဲး, ပှၤကၠီဝဲဒၣ်ဃဲၤပၢ်ဝါတဘ့ၣ်နၤ, အဖုယကဲးလံ ယကဲးလံ, အဖုကဘၣ်အိၣ်ဒ်န့ၣ်နၤ. ပှၤတဘျီန့ၣ်နၤဧၢ ပှၤဒူဖိတဝီလဲၤဝဲတၢ်အံၤဝဲဘၣ်ဃးလၢ ဖုပကတဲမးနီၤ တိတဲာ်အဟံၣ်န့ၣ်ဝးဆွးတဝဲ. သနာ်က့မၤသးပှၤလဲၤဘူးဘူးတဘူၣ်ဒီးယုၢ်ဘၣ်နီၤ. ပှၤတဘျီန့ၣ်နၤ နၢ်ဟူထီၣ်လၢတဝီသးပှၢ်အဖိမုၣ်တဝဲ. တဝီသးပှၢ်အဖိမုၣ်အကလုၢ်န့ၣ်နီၤ တလီၤဂာ်ကစၢ်ကလုၢ်ဘၣ်တဝဲ. လီၤဂာ်လၢဖံသးပှၢ်ကလုၢ်တဝဲ. ဟိ, သုဟဲမၤပ့ၤပိဒီးတၢ်ဖုပှၢ်လီၤယလဲၣ်. သုတၢ်လဲၤအိၣ်လဲၣ် သုတၢ်က့ၤအိၣ်က့ၤ မုၢ်ဟါလံဘၣ်မံဘၣ်ဂ့ၤ. သုတပာ်လံၤပာ်ကဲတဝီသးပှၢ်နီတစဲးလဲၣ်နၤ. တဝီသးပှၢ်ဒီးထီၣ်တဝီသးပှၢ်သီလီၤဒီး ပှၤတဘျီန့ၣ်နၤ ပှၤဒူဖိတဝီနၤဧၢ တတဲတၢ်ဒံးဘၣ်ခါန့ၣ်နီၤ. ဘၣ်ဃးလၢဖုပယိၤန့ၣ်တဲထီၣ်တၢ်နၤ. ဖုပယိၤန့ၣ်တဲထီၣ်ဒ်လဲၣ်နၤ. နအိၣ်လၢပှၤတဂၤန့ၣ်အလိၤန့ၣ်နီၤ နဆိကမိၣ်ဝဲနဃ့နလၤလံ, နဃ့နလၤလံ. နဝဲကဘၣ်မၤလီၤမၢ်လီၤယ့လီၤနီၤ. ပှၤတဘျီန့ၣ်နၤဧၢ ဖုပယိၤန့ၣ်တဲဒၣ်ဝံၤအလီၢ်ခံန့ၣ်တဝဲ, ဝ့ၢ်ဒီးဂုၢ်သီလဲၤလဲၤနၤဧၢတဝဲ. ဂုၢ်သီတဘိဘိမဲာ်သၣ်ချံအိၣ်မးဂီၤအိၣ်ဂုၢ်သီဘျီသ့ၣ်တဖၣ်တဝဲ. ဟဲတဖိမးပှၤဒူဖိတဝီဝဲန့ၣ်နၤ, ပှၤဒူဖိတဝီဒုးတဲထီၣ်ဝဲဒီးယ့လီၤနၤဧၢ, ဟ့ၣ်ဖုပယိၤဧၢ မၤဒ်လဲၣ်နၤ. ပှၤဖုယိၤရိးဒီးတၢ်အူတၢ်ပီတဖျါဝဲနၤ ကိးအံၤနီၤဒ်မၤသးယလီၤ. လံာ်မိၢ်ဃးလဲၤလဲၤတဝဲသူပာ် ဝ့ၢ်လံာ်မိၢ်ဃးဒီး ပကတဲမးနီၤ ဂုၢ်သီန့ၣ်နၤ ကဟုလီၤသးလံတဝဲ. ဂုၢ်သီဖျါဖျါ လံာ်မိၢ်ဃးကၠီကၠီ လံာ်မိၢ်ဃးဖျါဖျါနၤဧၢ. ပှၤမၤသးလၢဖုပယိၤနာ်က့သ့ၣ်နၤ ပဒိးပဒ့ၣ်အီၣ်တၢ်ဒီးယလီၤတဝဲ. ဖုတိတဲာ်နာ်က့သ့ၣ်န့ၣ်နၤ ပဒိးပဒ့ၣ်ဒီးယလီၤတဝဲ. ပဒိးပဒ့ၣ်အီၣ်တၢ်တဖျါဖိနၤ, ပှၤကနၣ်ဝဲနၤဂဲၤဝဲဘၣ်ဃးလၢ ဖုပယိၤန့ၣ်နီၤ ဂဲၤဝဲတန့ၢ်လၢၤဘၣ်တဝဲ. ဂ့ၢ်ဝဲဖုပယိၤတန့ၢ်အလီၢ်န့ၣ်နၤ ပှၤဝဲသူၣ်အ့န့သးအ့န့ဝဲဒၣ်ယ့ၢ်တဝဲ, ပှၤတဘျီန့ၣ်နၤ ဂဲၤထၢၣ်မၤဘျၢတ့နၤ အုၣ်ထီၣ်တကါခွါနၤ, နတၢ်သံတၢ်ဘၣ်မူနီၣ်ယ့ၢ်လီၤမုၢ်နၤ, ပှၤတဘျီန့ၣ်နၤဧၢ, အဝဲပာ်လီၤဝဲမတၤလဲၣ်တဲတဘၣ်ဝဲ မတၤဒုးခွါလဲၣ်တၢ်သွံၣ်လဲၣ်လဲၣ်တဝဲ တဘျီန့ၣ်နီၤ ကိးထီၣ်ဝဲမ့ၢ်မတၤဒုးကစၢ် မတၤဒုးကစၢ်လဲၣ်တဲဘၣ်ဝဲနီၤ, မ့ၢ်သံးကစၢ်ဝၣ်ကစၢ် မ့ၢ်ကစၢ်ကလိကစၢ်တဲတဘၣ်ဝဲတဝဲ, ပှၤတဘျီန့ၣ်နၤ ဖုပယိၤန့ၣ် တဲထီၣ်ပှၤဒူဖိတဝီဖိနၤ, ကဲကဲကဲ အဝဲတဘၣ်ဆဲးသုလၢၤဘၣ်နီၤ, ဘၣ်ဆဲးဒီးဖုမူဒါတဂၤလီၤ, က့ၤထီၣ်နသုဟံၣ်ပူၤန့ၣ်နီၤ ပ့ၤဃာ်ကျဲထုးထီၣ်ဃီကိးဘ့ၣ်ဒဲး, အဝဲအံၤနသုကထံၣ်ဘၣ်တၢ်လီၤတူၢ်လီၤဆီလီၤတဝဲ, တုၤလၢဖုပကတဲဘၣ်နီၤ ပယိၤန့ၣ် တဲထီၣ်ဒ်န့ၣ်လီၤန့ၣ် ပှၤတီပြါသးလီၤနၤ, နၤတီပြါသးယၤတီပြါသးနၤဧၢ, ကနၣ်ဝဲဒ်နၤ, ဘၣ်နီၤနီၤဒီးပျံၤနၤသ့ဝဲဒုး အိၣ်လၢဟံၣ်ဖးလၢ်ကွၢ်ကၠူၣ်နၤဃဲနၤ, ပှၤတဘျီန့ၣ် ဖုပယိၤန့ၣ် ဝၤကံၣ်လီၤဝဲဃဲနီၤ, ရိထီၣ်ဝဲတၢ်အူတၢ်ပီလီၤတဝဲ, တဘျီန့ၣ် ဖုပယိၤန့ၣ် ရိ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 နၤ, ပှၤတဘျီန့ၣ်နၤ ဖုတိတဲနၤက့ၤသ့ၣ်ရိထီၣ်ဝဲ, နၤရိယၤရိ နၤရိယၤရိတဖျါဖိနၤဧၢတဝဲ ဝ့ၢ်ဒီးမ့ၢ်သံးကစၢ် အပှၢ်ကစၢ် မ့ၢ်ချၢၣ်ကစၢ်ဒုးတဲတဘၣ်အီၤတဝဲ, ဟဲမးလၢပကတဲမးနီၤ ဖဲဖုတိတဲဟံၣ်ကတီၢ်ထံးန့ၣ် သူပာ်တဝဲ, မ့ၢ်သၣ်ချံဂီၤအိၣ်နၤ, ဟဲသီၣ်မးဃီဃီဃါဃါ ဃီဃီဃါဃါနၤ, ပှၤတဘျီန့ၣ်နၤ ဖုပယိၤန့ၣ် ဆၢထၢၣ်မၤဘျၢတ့ၢ်နီၤ တရိတၢ်အူတၢ်ပီလီၤဘၣ်တဝဲ, မၤသးလၢဖုတိတဲန့ၣ်နၤ ရိထီၣ်တၢ်အူတၢ်ပီဒ်တဝဲ, တဘျီန့ၣ် ဖုပယိၤန့ၣ်နၤ ဒုးနဲၣ်လီၤဝဲဒၣ်စုနၢခိၣ်ထီလိၤလိၤဖဲဖုတိတဲအိၣ်န့ၣ်တဝဲ ဒုးနဲၣ်လီၤဝဲတဖျါဖိလီၤနၤဧၢ တဲဝဲဒၣ်, ဖုပကတဲမးနီၤ တိတဲန့ၣ် တဲဝဲဒၣ် တၢ်သံတၢ်ဘၣ်ဒီးကစၢ်နီၤ ကိးဝဲဒ်သိးပှၢ်ကစူၤပှၢ်ကစၢ်သ့ၣ်မးတဝဲ, ဝ့ၢ်တၢ်ဟဲတဖှီၣ်ဒ်န့ၣ် နမ့ၢ်တၢ်အ့ၣ်အီၤတၢ်အီၣ်ဧါ နမ့ၢ်တၢ်ကိးအီၤတဲတဘၣ်ဝဲ, တဘျီန့ၣ်ကိးပသူလံ, ကိးပသူမးအၢနီၤ, ပှၢ်ကစၢ်အီၣ်ဧါ ပှၢ်ကစၢ်မၤဒ်လဲၣ် မ့ၢ်တၢ်ဘီကိးဒုးတဲတဘၣ်ဝဲတဝဲ တဘျီန့ၣ်နၤ တၢ်အိၣ်လၢပကတဲမးနီၤ တဝီသးပှၢ်ဖိမုၣ်တဂၤအလိၤနာ်က့ၤသ့ၣ်န့ၣ် တဲဝဲ, ကိးပသူထီၣ်ယဲၢ်လံနၤဧၢ, ပှဲၤဘၣ်လံ ပျၢ်က့ၤယၤ ပျၢ်က့ၤယၤနၤ, အဝဲဒီးနီၢ်ကီၢ်ဒီး ယကထံၣ်ပူၤနၢကျဲယက့ၤလီၤအံၤ ယဝၤဒီးကစၢ်လီၤနၤဧၢ, ကိးတ့ၢ်ယၤဒီးမၢယဟးဒၢးဖိသၣ်မုၣ်လၢဒိၣ်ထီၣ်ဂ့ၤဂ့ၤ, အဝဲပာ်ကဲဝဲလၢအမါလီၤ ပျၢ်ယၤနၤ, ပှၤတဘျီန့ၣ်ဖုပကတဲမးနီၤ ပယိၤန့ၣ်တဲထီၣ်ဝဲဒ်လဲၣ်နၤ, ပျၢ်နၤသ့ဝဲလဲၣ်, ပျၢ်နၤသ့ဘၣ်, နသုဒီမါဝၤက့ၤအတၢ်သံတၢ်ဘၣ်အိၣ်ဒ်သိးလီၤနီၤ, မ့ၢ်ဒၣ်ဒ်သိး မ့မ့ၢ်ကသံၣ်ကပၢ်နာ်က့သ့ၣ်တခိၣ်ဃီလီၤ, မ့မ့ၢ်သရၣ်နာ်က့သ့ၣ်တဂၤဃီလီၤနီၤ, ပှၤတဘျီန့ၣ်နၤ တုၤလၢတၢ်အီၣ်ဝဲပကတဲမးနီၤ ဖုတိတဲတဂၤန့ၣ်လၢာ်လီၤန့ၣ်နီၤ, တၢ်ဒ်သိးသံၣ်ကစၢ်ပှၢ်ကစၢ်သ့ၣ်တဖၣ်န့ၣ် လဲၤစံၣ်ဝဲဒၣ်လၢ တဝီသးပှၢ်ဖိမုၣ်တဲဝဲ, လဲၤစံၣ်မးတိၤတိၤလီၤန့ၣ်နၤ တဝီသးပှၢ်ဖိမုၣ်န့ၣ် လီၤဃံၣ်ဒီးသးပ့ၤနီၣ်သးလီၤတဲဝဲ, တဝီသးပှၢ်ဖိမုၣ်န့ၣ် ဘၣ်ဒိတဘၣ်နီတမံၤဘၣ်နၤ, တဘျီန့ၣ် ဘၣ်တဲလၢဖုၣ်န့ၣ်နီၤ, ဘၣ်ဃးလၢသံၣ်ကစၢ်ပှၢ်ကစၢ်နီၤ, ဒ်သိးနၤအိၣ်ခိးပကတဲမးဒူဃၢၤတဝီဃၢၤသ့ၣ်တဖၣ်တဲဝဲ, ဝ့ၢ်လဲၤထုးဖိဝဲဒၣ်နီၤ ဖံသးပှၢ်ဝံကလၤတဂၤနၤ, ထုးထါထုးထါနီၤ မ့ၢ်မၤဝဲဒ်လဲၣ်တဲဝဲ, ဖၠၣ်ဝဲလီၤမၢ်လၢပျီၢ်တဲဝဲ, ပှၤတဘျီန့ၣ်နၤ တၢ်သ့ၣ်တဖၣ်နီၤ ဟဲဃီၤဝဲဒၣ်လၢဖုပယိၤအိၣ်န့ၣ်တဲဝဲ, ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ, ဆ့ၣ်နီၤပာ်ကဲလီၤဝဲဖုပယိၤဒ်သိးသရၣ်တဂၤလီၤတဲဝဲ, ဖုပယိၤန့ၣ်တဲဝဲကဲ, အဝဲဂ့ၤလံဒီးတၢ်ဘျုးတၢ်ဖှိၣ်လီၤ, အဝဲပှၤတဂၤကိးနီၤ, လီၤဂာ် ဒ်သိးဂ့ၤလၢသုတမၤအၢမၤသီယၤဒီးက့ဘၣ်နၤ, အဝဲလၢခံသုမ့ၢ်အီၣ်ခိးဒူအိၣ်ခိးတဝီန့ၣ်, ဘၣ်ဃးလၢပှၤအၢပှၤသီပှၤတဂ့ၤတဝီ ပှၤဂဲၤတၢ်အူတၢ်ပီဒ်အံၤ ကွၢ်ကျဲၤတဘျီဃီ, ဘၣ်မနုၤဃိလဲၣ် တဝီဖျၢၣ်အံၤ, မ့ၢ်ဒၣ်တဝီဂ့ၤတဝီဝါလီၤမးနီၤ, တဘျီန့ၣ်နၤ လီၤဂာ်ဒ်သိးကျဲၤကျါခိၣ်ကျဲၤကျဲၤတဲဝဲ သံၣ်ကစၢ်ပှၢ်ကစၢ်နီၤ ဒ်သိးတၢ်အိၣ်ခိး ဒ်သိးတၢ်ကစၢ်အိၣ်ခိးတဝီဃၢၤသ့ၣ်တဖၣ်တဲဝဲ, တီၢ်ပြါသးလၢတဂၤကစၢ်လီၢ်ကစၢ်ကျဲန့ၣ် က့ၤသီၣ်ဃီဃာ်ဃီဃာ်နီၤ ကဒၢကဒၢဖဲတဝီကတီၢ်ထံးန့ၣ်လီၤမၢ်တဲဝဲ တဘျီန့ၣ်နၤ တဝီသးပှၢ်ဖိမုၣ်အနီၢ်သးလီၤယလီၤတဲဝဲ, နီၢ်လီၤန့ၣ်နၤ အဟ့ၣ်ယအိၣ်ဖဲလဲၣ်, ဟ့ၣ်ဒီးမိၢ် မိၢ်, ဧၢ ပၢ်ပၢ်နၤ, ပှၢ်တဘျီန့ၣ်နၤဧၢ ဖးလီၤလံနၤ ဟဲစံၣ်မးတိၤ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 နၤ, အၢဖုဧၢ လၢန့ၣ် တဝီသးပှၢ်ဖိမုၣ်နီၢ်သးလံတဲဝဲ, အၢယၤအၢယၤ ကိးသးပှၤဒူဖိတဝီန့ၣ်နၤဧၢ, က့ၤကိးက့ၤလၢနဟံၣ်န့ၣ်တဲဝဲ, တဘျီန့ၣ်နၤ မၤသးဒ်သိးဖးလီၤလံနၤ ကလဲၤထီၣ်ဝဲလၢပကတဲမးနီၤ, ဖုတိၢ်တဲဟံၣ်ပူၤတဂၤထီၣ်ဝဲဘူးဒီးယီၤတဲဝဲ တဘျီကိးသးပှၤကညီတဂၤခံဂၤဒီးယ့ၣ်ဒီးလဲၤဃီၤဝဲလၢတဝီသးပှၢ်ဖိမုၣ်တဲဝဲ, လဲၤဝဲဘူးဒီးဘူးဒီးတချုးတုၤလီၤန့ၣ်တဲဝဲ, ကွၢ်လီၤဝဲပကတဲမးနီၤ ဘၣ်ဃးလၢ တၢ်အူတၢ်ပီသရၣ်အၢသံလိၣ်သံနီၤ ဖုတိၢ်တဲတဂၤန့ၣ်တဲဝဲ, အၢအၢအိၣ်တ့ၢ်က့ၤန့ၣ်အဃံလီၤတဲဝဲ, အဘ့ၣ်အညၣ်အဘုအဘီလီၤမၢ်လၢပျီ တဘျီန့ၣ်လဲၤဃီၤလၢတဝီသးပှၢ်ဖိမုၣ်လီၤန့ၣ် တဝီသးပှၢ်ဖိမုၣ်န့ၣ်နၤဧၢ, ဟ့ၣ်ဒီးဖျီၣ်, လီၤလံ ယမိၢ်ယပၢ်မးနၤ, အ့ အိၣ်ခိးအိၣ်ခိးကတဲပၠးနက့ၤကိးပာ်ဆူၣ်သးပာ်ဆူၣ်သး, က့ၤဟီက့ၤဟီနအိၣ်ဒၣ်အံၤတမ့ၢ်နကစၢ်ဟံၣ်ဘၣ်နၤ, အၢ ဒီးထံၣ်ယၤတဘၣ်လၢတဂၤအံၤ တနီၣ်သူၣ်နီၣ်သးလဲၣ်, အလါက့ၤက့ၤက့ၤ စံၣ်လီၤမ့ၢ်ကျ့ စံၣ်လီၤမ့ၢ်ကျ့တဲဝဲ, ကွၢ်တဘျီန့ၣ် စံၣ်လီၤမိၢ်ဝဲတဝီသးဖိမုၣ်န့ၣ် က့ၤကွၢ်တဟံၣ်တဲဝဲ, ပကတဲမးနီၤလၢဖု အဝဲဒၣ် ပကတဲမးနီၤ အဝဲဒၣ်ပယိၤန့ၣ်နီၤ ကိးထီၣ်က့ၤဝဲမိၤဆိဒီဖိပၢ်ခံဂၤတဲဝဲ, ဒီးပကတဲမးနီၤ ပှၤဒူဖိတဝီန့ၣ် မၢလဲၤထီၣ်ခူၣ်လီၤက့ၤဝဲဘၣ်ဃးလၢဖုတိတဲဂၤဃံတဲဝဲ, ပှၤလဲၤထီၣ်ခူၣ်လီၤလၢတဝီဃၢၤန့ၣ်နီၤ တဘျီန့ၣ် ပှၤက့ၤအိၣ်ဖှိၣ်ရိဖှိၣ်ဝဲလၢဖးလီၤလံတဲဝဲ, တဘျီန့ၣ်နီၤ တဝီသးပှၢ်ဖိမုၣ်န့ၣ်နီၤ ကးဝဲအမိၢ်ပၢ်နာ်က့သ့ၣ်န့ၣ် ခဲန့ၣ်နၤ မၤသးဒ်သိးနီၤ ဖးတိတဲနၤ ဖးတိတဲဝဲလဲၣ် ဖးလီၤလံတဂၤန့ၣ် မ့ၢ်တဲနာ်က့သ့ၣ်န့ၣ် ဘၣ်ယိၣ်လၢကစၢ်န့ၣ်နၤ သူၣ်ကဆံးသးကဆံးတဲဝဲ, မၢဝဲဒၣ်လၢဖုပယိၤန့ၣ်တဲပၠးဝဲလီၤနီၤ. ဖုပယိၤန့ၣ်တဲဝဲကဲ မ့မ့ၢ်ဒ်န့ၣ်နီၤ တၢ်လံၤဖိ နတဲပၠးမ့ၢ်တဘူၣ်န့ၣ် ဖုကတဲပၠးနၤ, ကဲ တၢ်လံၤမုၣ်ဧၢ ဆိကမိၣ်ဆိကမးတၢ်နီတမံၤတဂ့ၤနီၤ ပာ်သးမ့ၢ်ဆူၣ် နပှၤဒူဖိတဝီဝဲအံၤ ဘၣ်တဲနီၤ အဲၣ်မးနၤဒီတဝီညါနၤ တၢ်ကဲထီၣ်သး ဒီးနမိၢ်နပၢ်န့ၣ်နီၤ အဲၣ်ဒိးမၤစၢၤနၤလဲၤလိာ်လီၤမၤစၢၤဝဲတသ့ဘၣ် ကဲထီၣ်သးဒ်အံၤနီၤ. ဖုပယိၤန့ၣ်စံးပၠးဝဲဒ်သိးပကတဲမးနီၤ တၢ်ကဲထီၣ်သးခါအံၤမ့ၢ်ဂ့ၤ, အပူၤကွံာ်လၢညါနီၤ, ဒ်သိးဖုတိတဲဟဲလီၤဝၢ်လီၤတဝီပူၤအသီမ့ၢ်ဂ့ၤ, တဲပၠးဝဲတတီၤဘၣ်တတီၤ တဆီဘၣ်တဆီ တုၤလၢကတၢၢ်ကတၢၢ်လီၤန့ၣ်, တဝီသးပှၢ်ဖိမုၣ်တဂၤန့ၣ်နၤ တၢ်ဆါထီၣ်မဲာ်ကျိထီၣ်ဒီးတဝီဒီးဖဲန့ၣ်နီၤ စုကံဒီးခီၣ်ကံဒီးနၤဧၢ ပှၤဘၣ်ဘံးဝံၣ်ကသူၣ်ဒီးတဝဲ တဖံးယါဝဲဒီး ဖုပယိၤတဲဘၣ်ကဲဘၣ်ကိၢ်ဘၣ်ဂီၤတဂ့ၤ တၢ်ဝဲညီတၢ်တၢ်လီၤတဝဲ. ဖုပယိၤန့ၣ်နီၤ ဟံးထီၣ်န့ၢ်ဝဲဒီးလုၢ်တဘိနီၤ, ရိးထီၣ်ဝဲတၢ်အူတၢ်ပီတဖံးယါဖိနၤ, ဒုးလံၤထီၣ်ဝဲဘျီန့ၣ်တဲဝဲ, မၤသးကိးညါလီၤတစဲးဖိနၤ. တဘျီန့ၣ်နၤ ဖုပယိၤန့ၣ်တဲထီၣ်ကဲ ပှၤဒူဖိတဝီကိးနံၤနီၢ်ဂၤဒဲး, အဝဲသုဒူဖိတဝီဒီးအိၣ်မုာ်အိၣ်ခုၣ်ဘၣ်လံ, ဒ်သိးသုကထံၣ်ဘၣ်တၢ်ကီတၢ်ခဲယါဒုးဆိကမိၣ်ဒုးတအိၣ်လၢၤဘၣ်. ခဲမုၢ်ဆ့ၣ်န့ၣ် လဲၤဒွဲၣ်ထီၣ်က့ၤဘၣ်ဃးလၢ သးဒိၣ်ဖုတိတဲာ်တဂၤဟံၣ်န့ၣ်နီၤ လဲၤဒွဲၣ်ထီၣ်က့ၤ. သနာ်က့ဖဲန့ၣ်သုလဲၤလၢကျဲခါန့ၣ်နီၤ ဘၣ်ဃးလၢသုကထံၣ်တၢ်လီၤတူၢ်လီၤဆီကအိၣ်လီၤ မ့ၢ်ထံၣ်န့ၣ် ထၢဖှိၣ်ဝးဖှိၣ်လီၤန့ၣ် ဒွဲၣ်ဃုာ်ထီၣ်ဒီးဟံၣ်တဘျီဃီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ ပူၤကွံာ်သးနၤ တဲဝဲ တုၤလၢမုၢ်ဆ့ၣ်ဝါလီၤနၤ ကိးထီၣ်သးပှၤဒူဖိတဝီဒီးအူဒီးထၢတဲဝဲ, ဘၣ်ဃးလၢဖုပယိၤန့ၣ်လဲၤဘၣ်နီၤ. ပှၤမၤသးဒ်သိးပကတဲမးနီၤ ဘၣ်ဃးလၢ အဝဲဒၣ်ဖးလီၤလ့နၤ တၢ်မဲာ်ညါနၤ ဆဲးဒူထီၣ်သးဘိၣ်ထီၣ်ဒီးယလံတဲဝဲ ကၠီဒီးဃဲၤတဘ့ၣ် လဲၤတတုၤဝဲဒၣ်ဖုတိတဲာ်ထံၣ်ဘၣ်န့ၣ် ကွၢ်လီၤဝဲဒၣ်ဖဲတၢ်ပျီပူၤန့ၣ်နၤ ထံၣ်ဝဲဒ်သိးမနၤကဂုၢ်သ့ၣ်တဖၣ်န့ၣ်မ့ၢ်နီၤ, ဒ်သိးဝဲဒၣ် လံာ်သ့ဖျးဝဲ လံာ်သ့ကၠီၤဝဲသ့ၣ်တဖၣ်န့ၣ်တဲဝဲ, အကဲဝဲဒ်သိး ရှါဝးဝ့ၤန့ၢ်ဝဲတဲဝဲ, ရှါဝးဝ့ၤန့ၢ်ဝဲဒ်သိးပကတဲဘၣ်နီၤ အိၣ်ဒၣ်တကွီၤတကွီၤတကွီၤတဲဝဲ, တဘျီန့ၣ်နၤ ထၢဖှိၣ်ဝးဖှိၣ်ဝဲနၤ တၢ်အိၣ်တစှၤဘၣ်တဲဝဲ ရှါကွီၤသ့ၣ်တဖၣ်န့ၣ် တဘျီန့ၣ်နီၤ လဲၤဃီၤဝဲလၢဖုတိတဲာ်ဟံၣ်လီၤန့ၣ် ကွံာ်ထီၣ်က့ၤဝဲရှါကွီၤသ့ၣ်တဖၣ်ဟံၣ်ပူၤန့ၣ်ဝဲ, တဘျီန့ၣ် ပှၤဒူဖိတဝီန့ၣ်နီၤ ဒွဲၣ်ထီၣ်က့ၤဝဲဒၣ်ဖုတိတဲာ်ဟံၣ်အဃီန့ၣ်လီၤ. ပှၤဒွဲၣ်ထီၣ်က့ၤတဘျီလီၤန့ၣ် တၢ်အူတၢ်ပီသရၣ်ဘၣ်ဃးလၢဖုပယိၤနၤအိၣ်လၢဟံၣ်ပူၤန့ၣ် ကွၢ်စုၣ်လီၤဃဲဃဲနၤ ဂ့ၤဂုာ်မၤခိၣ်လီၤယ့ၢ်လီၤနီၤ. မ့ၢ်ဘၣ်တဲလၢအဖုၣ်န့ၣ်နၤ တၢ်အူတၢ်ပီသရၣ်ဒီးဖုပယိၤန့ၣ် အိၣ်တ့ၢ်ဝဲဒီးမ့ၢ်ခံသီသၢသီနီၤ, ကနၣ်ဝဲလၢပှၤဒူဖိတဝီဖိန့ၣ် လီၤတူၢ်လီၤဆီတအိၣ်နီတမံၤဘျီန့ၣ် ကိးထီၣ်သးဒီးအဖုလံၤမီၤဆိခံဂၤန့ၣ် က့ၤလီၤဝဲလၢအကစၢ်တဝီန့ၣ်လီၤတဲဝဲ. မ့ၢ်ဘၣ်တဲလၢဖုၣ်န့ၣ်နီၤ, ဘၣ်ဃးလၢပှၤဃုထၢထီၣ်က့ၤဝဲတဝီသးပှၢ်ဖဲတၢ်ကဲထီၣ်သးတဝီဖျၢၣ်န့ၣ်တဲဝဲ, ပှၤဃုထၢတဝီသးပှၢ်တဘၣ်နီတဂၤဘၣ်လၢခံဒီး ပှၤဃုထၢထီၣ်က့ၤတဝီသးပှၢ်ဘၣ်ဃးလၢပကတဲမးနီၤ, ဖးလီၤလ့န့ၣ် ပှၤဃုထၢထီၣ်က့ၤအီၤဒီးကဲထီၣ်က့ၤဝဲတဝီသးပှၢ်ဖဲတဝီဖျၢၣ်န့ၣ်လီၤ. Okay ဒီပုၢ်ဒီဝဲၢ်နီၤ, ဘၣ်ဃးလၢတၢ်အူတၢ်ပီသရၣ်ဖးဒိၣ်နီၤ, ဖုပယိၤ, ဖုပယိၤဂ့ၢ်ကတၢၢ်ဝဲဖဲလီၤနီၤ. နာ်က့ဒီးတနံၤအံၤဒီးပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်, တဲနီတမံၤလီၤတူၢ်လီၤတဲမ့ၢ်ဘုထံၣ်ဘုတၢ်, လဲၤသးမ့ၢ်ဘျ့စီန့ၣ် ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုဘိးဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.